ပဝဲယွၤအပှၤဂီၢ်မုၢ်ကိးဂၤဒဲး ပကသးဝံၣ်သကိး ထါအသီန့ၣ် 428, ထါအသီ 428, ဖှံလီၤတၢ်အဲၣ်အချံ အိၣ်ဝဲဒၣ်သၢဆၢ, မ့ၢ်ထံၣ်ဒီးပကသးဝံၣ်ကီၢ်ဆၢဒၢးန့ၣ်တက့ၢ်. ဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးယွၤအပှၤဂီၢ်မုၢ်ကိးဒံကီၢ်နီၢ်ဂၤဒဲးန့ၣ်လီၤ. အခဲအံၤ ပကလဲၤဆူတၢ်ကစီၣ်ဆၢကတီၢ်န့ၣ်လီၤ. ဒ်ပသရၣ်မုၣ်ဃုထၢပာ်ဝဲဒၣ် လံာ်စီဆှံတတီၤ ဖျါဖဲ ထါစံးထီၣ်ပတြၢၤ အယုၢ် 126 အဆၢဖိ 5, 6, ထါစံးထီၣ်ပတြၢၤ အယုၢ် 126 အဆၢဖိ 5, 6. ပှၤလၢအဖှံတၢ်အိၣ်ဒီးအမဲာ်ထံလီၢ်န့ၣ် ကကူးတၢ်ဒီးတၢ်သးခုလီၤ. လဲၤဝဲဒီးလဲၤဝဲဒီးအမဲာ်ထံလီၢ် အိၣ်ဒီးဖှံတၢ်ချံန့ၣ် ဟဲက့ၤဝဲဒီးဟဲက့ၤဝဲ, ဒီးအသူၣ်ဖှံသးညီ အိၣ်ဒီးအဘူးကဒိၣ်သ့ၣ်တဖၣ်န့ၣ်လီၤ. အခဲအံၤ ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ် မ့ၢ်ဝဲဒၣ် သရၣ်မုၣ်မံမံၤန့ၣ်လီၤ. ဖ့ၣ်လီၤတၢ်ဆၢကတီၢ်လၢအစုပူၤန့ၣ်လီၤ. ဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် မ့ၢ်နံၤဘၣ်ဆိၣ်ဂ့ၤလၢယဂီၢ်လီၤ. ဒီးကစၢ်ယွၤ သူၣ်ဒံးယၤလၢအတၢ်ဖံးတၢ်မၤ မ့ၢ်တကြၢးတဘၣ်, မ့ၢ်တသ့တဘၣ်ဘၣ်ဆၣ်သနာ်က့န့ၣ် ကစၢ်ယွၤသူၣ်ဒံးယၤ လၢအတၢ်ဖံးတၢ်မၤဒ်တၢ်ပီးတၢ်လီတခါအသိးန့ၣ်ဒီး စံးဘျုးကစၢ်ယွၤ, ဒီးစံးဘျုးစ့ၢ်ကီးဘၣ်ပနီၢ်အဲၣ်ခိၣ်ဘၣ်နီၤ အဝဲစဲးယၤ phone ဒီးယတဲ phone number တခါအံၤန့ၣ် ယတထံၣ်ဘူးနီတဘျီဘၣ်. ဒီးယကနၣ်အီၤန့ၣ် မ့ၢ်ဝဲဒၣ်အနီၢ်တဲယၤ, အဒ်လဲၣ်, တနံၤညါအံၤန့ၣ် နဟ့ၣ်တၢ်ကစီၣ်သ့ဧါ, ယအၢၣ်လီၤ. ယအၢၣ်လီၤဝံၤလၢဝံၤ ယက့ၤတုၤအီၤန့ၣ် တၢ်ညၣ်ဂိၤထီၣ်ပသံယၤန့ၣ်, ယလိၤကိးပသံအီၤန့ၣ်, ယသးပူၤဒုး တနံၤညါအံၤကအိၣ်ဆူၣ်ချ့လီၤ. ကအိၣ်ဆူၣ်ချ့လီၤ, ကစၢ်ယွၤကမၤတၢ်လၢယပူၤလီၤဘၣ်နီၤ. ယတဲဒ်အံၤန့ၣ် ယဃုလံလီၤ. ယဃုလံအီၤန့ၣ် ယကွဲးတၢ်ကစီၣ်အီၤန့ၣ် ဘၣ်တုၤလၢတလါညါအံၤန့ၣ် ပဒိးန့ၢ်စ့ၢ်ကီးတၢ်ဆိၣ်ဂ့ၤ လၢပချုးန့ၢ်ကဒီးခရံာ်ဖိဟံၣ်ဖိဃီဖိအလါဘၣ်နီၤ. အဃိသတးဒီး တနံၤညါအံၤတၢ်ကစီၣ်န့ၣ် ကမ့ၢ်တၢ်လၢယိယိဖိလၢပဂီၢ် လၢပနၢ်ဟူတ့ၢ်ဘၣ်ဆၣ်သနာ်က့န့ၣ် တၢ်လၢပဝဲပှၤကညီသ့ၣ်တဖၣ်မ့ၢ်နီၤ, ပနၢ်ဟူတ့ၢ်တလီၢ်လီၢ်ဘၣ်ဆၣ်သနာ်က့ ပသးပ့ၤနီၣ်တ့ၢ်တလီၢ်လီၢ်သ့ၣ်တဖၣ်အိၣ်ဝဲဘၣ်နီၤ. အဃိသတးဒီး ကမ့ၢ်တၢ်လၢဒုးကသ့ၣ်နီၣ်ထီၣ်က့ၤပှၤ လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. ဒ်မုၢ်ကအနီၢ်ဖးဖျါထီၣ်ဝဲဒၣ် လံာ်ထါစံးထီၣ်ပတြၢၤ 126 ဆၢဖိ 5, 6 တဲဝဲဒၣ် ပှၤလၢအဖှံတၢ်အိၣ်ဒီးအမဲာ်ထံလီၤန့ၣ် ကကူးတၢ်ဒီးတၢ်သးခုလီၤ. ဒီးဃုဖဲန့ၣ် လဲၤဝဲဒီးလဲၤဝဲဒီးအမဲာ်ထံလီၤ, အိၣ်ဒီးဖှံတၢ်ချံန့ၣ် ဟဲက့ၤဝဲဒီးဟဲက့ၤ, အိၣ်ဒီးအသူၣ်ဖှံသးညီဒီးအဘူးကဒိၣ်သ့ၣ်တဖၣ်လီၤ. လံာ်စီဆှံတဆၢအံၤန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်က့ၤ ပဝဲကစၢ်ယွၤအဖိမုၣ်ဖိခွါသ့ၣ်တဖၣ်ကိးဂၤဒဲး, လၢပဝဲသ့ၣ်တဖၣ်ကိးဂၤဒဲး ပတၢ်လဲၤခီဖျိသ့ၣ်တဖၣ်အပူၤလီၤ. ဘၣ်မနုၤအဃိသတးလဲၣ်န့ၣ်, ဒ်ပှၤဖိသၣ်မ့ၢ်ဂ့ၤ အိၣ်ဒီးအတၢ်လဲၤခီဖျိလီၤလီၤ. ဒ်ပှၤသးစၢ်မ့ၢ်ဂ့ၤ အိၣ်ဒီးအတၢ်လဲၤခီဖျိလီၤ. ဒီးပှၤသးပှၢ်မ့ၢ်ဂ့ၤ, ကိးဂၤဒဲးန့ၣ် ပှၤလၢအတလဲၤခီဖျိဘၣ်တၢ်န့ၣ်တအိၣ်ဘၣ်, အိၣ်ဒီးအတၢ်လဲၤခီဖျိလီၤ. အဃိသတးဒီး လံာ်စီဆှံတဆၢအံၤန့ၣ် ဒုးဟ့ၣ်ပလီၢ်က့ၤပှၤ လၢပတၢ်လဲၤခီဖျိမ့ၢ်အိၣ်ဒီးအလွဲၢ်သ့ၣ်တဖၣ်အါမံၤထဲလဲၣ်ထဲလဲၣ်သနာ်က့န့ၣ်, ကစၢ်ယွၤအတၢ်ဆိၣ်ဂ့ၤပှၤန့ၣ် တလီၤတူာ်ဘၣ်, တလဲၤပူၤကွံာ်ပှၤဘၣ်န့ၣ် ပဘၣ်သ့ၣ်နီၣ်ထီဘိစ့ၢ်ကီးန့ၣ်လီၤ. အဃိသတးဒီး ပကမၤလိဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ် ဖှံလီၤတၢ်ချံ, ဖှံလီၤတၢ်ချံ. ပဝဲသ့ၣ်တဖၣ်ကိးဂၤဒဲးန့ၣ် ပမ့ၢ်ပှၤလၢအဖှံလီၤတၢ်ချံကိးဂၤဒဲးလီၤ. ဘၣ်မနုၤအဃိသတးန့ၣ် ပကိးလီၤပသးလၢပမ့ၢ်ကစၢ်ယွၤအဖိမုၣ်ဖိခွါကိးဂၤဒဲးန့ၣ် ပမ့ၢ်ပှၤလၢအဖှံလီၤတၢ်ချံ ပှၤအါဂၤကွၢ်ပှၤကိးဂၤဒဲးလီၤမနီၤ. ပှၤတဂၤအံၤန့ၣ် အတၢ်အိၣ်မူဒ်လဲၣ်, အဝဲန့ၣ်အကတိၤတၢ်ဒ်လဲၣ်, အတၢ်ပာ်သူၣ်ပာ်သးဒ်လဲၣ်န့ၣ် ပှၤကိးဂၤဒဲး အဝဲသ့ၣ်တဖၣ်ဖးဘၣ်ပှၤလီၤ. ဒီးဖဲန့ၣ်ဆၢကတီၢ်န့ၣ် ပတၢ်အိၣ်မူသ့ၣ်တဖၣ်န့ၣ် ပတၢ်ချံသ့ၣ်တဖၣ်န့ၣ် မ့ၢ်တၢ်ချံလၢအသိၣ်ဧါ, ဒီးမ့ၢ်တၢ်ချံလၢအဆၣ်ဧါန့ၣ် ပဘၣ်ခံကွၢ်စီၤကွၢ်လီၤပသးန့ၣ်လီၤ. ပယီၤတၢ်ကတိၤအိၣ်ဝဲ, တဘျီန့ၣ်ပကထံၣ်ဘၣ်လၢ ပှၤတနီၤနီၤဟံၣ်န့ၣ် အဝဲသ့ၣ်တဖၣ်ကျးလီၤဝဲဒၣ်မနီၤ. မိဘမျက်ရည်တစ်စက် သားသမီးဆင်းရဲသက်သက် မနီၤ. ဒီးမ့မ့ၢ်တၢ်ကတိၤတခါအံၤ မ့ၢ်လီၤတံၢ်ဒုးဝဲဒီး ခဲခါခဲအံၤ စၢၤသွဲၣ်သ့ၣ်တဖၣ်ဒုး ကအိၣ်ထဲလၢတၢ်ဖှီၣ်တၢ်ယာ်လီၤနီၤ. ဘၣ်မနုၤအဃိသတးန့ၣ် အတၢ်ကတိၤတခါန့ၣ် ခီဖျိလၢမိၢ်ပၢ်အမဲာ်ထံလီၤန့ၣ် ဖိသ့ၣ်တဖၣ်န့ၣ် အိၣ်ဒီးတၢ်ဖှီၣ်တၢ်ယာ်တစိၤစိၤ မ့ၢ်တၢ်လၢပဘၣ်ဆိကမိၣ် ဘၣ်ဆၣ်သနာ်က့ဒီး ကစၢ်ယွၤကလုၢ်ကထါစ့ၢ်ကီးန့ၣ် တမ့ၢ်တၢ်ဒ်န့ၣ်ဘၣ်. ပှၤလၢအဖှံတၢ်ဒီးအမဲာ်ထံန့ၣ် ကကူးက့ၤတၢ်ဒီးတၢ်သးခုလီၤ. မ့ၢ်တၢ်လၢအဒုးဆူၣ်ထီၣ်က့ၤပသးတၢ်ဂံၢ်တၢ်ဘါ, မ့ၢ်တၢ်လၢအဟ့ၣ်ဂံၢ်ဟ့ၣ်ဘါက့ၤပှၤစ့ၢ်ကီးန့ၣ်လီၤ. ပှၤတဂၤမ့ၢ်ဂ့ၤ, ဟံၣ်ဒူၣ်ဃီတၢတဒူၣ်မ့ၢ်ဂ့ၤ, တၢ်အိၣ်ဖှိၣ်တကရၢအပူၤမ့ၢ်ဂ့ၤန့ၣ် တၢ်လၢအကါဒိၣ်ကတၢၢ်န့ၣ် မ့ၢ်တၢ်အဲၣ်တၢ်ကွံလီၤ. အဃိသတးဒီးတၢ်နီၤဖးတၢလၢမ့ၢ် ပကဖှံလီၤသကိးတၢ်အဲၣ်အချံ, ပကဖှံလီၤသကိးတၢ်အဲၣ်အချံ, တၢ်လၢပတဲတၢ်အဲၣ်အချံန့ၣ် ပတဲညီမးညီလီၤ ဘၣ်ဆၣ်သနာ်က့န့ၣ် ပမၤန့ၣ်မ့ၢ်တၢ်လၢအကီဘၣ်နီၤ, ပမၤန့ၣ်မ့ၢ်တၢ်လၢအကီဒိၣ်ဒိၣ်မးလီၤ. တနံၤညါအံၤန့ၣ် ဘူးဘူးတံၢ်တံၢ်လီၤ. တချုးလၢယကဟဲဆၢကတီၢ်န့ၣ် phone message န့ၣ် ဟဲဝဲနုာ်တအါလီၤ. ဖဲန့ၣ်န့ၣ် ယဖီၣ်ထီၣ်ဝဲန့ၣ် ယကွၢ်ဝဲန့ၣ်မ့ၢ်ဝဲဒၣ် အကောက်တခါန့ၣ်မ့ၢ်ယသကိးတဂၤအကောက်ဝဲလီၤ. အဝဲကွဲးဝဲန့ၣ်ဧါ သူငယ်ချင်း ဟ့ၣ် ဆှၢန့ၢ်ယၤ စ့ခဲအံၤ တကလီၤဘၣ် ယတၢ်န့ၣ်အရ့ဒိၣ်တအါလီၤ. ဖဲန့ၣ်ဆၢကတီၢ် အဝဲန့ၣ် ယလၢအဝဲန့ၣ် ပတဆဲးသွဲၣ်လီၤပသး, အဝဲန့ၣ်မ့ၢ်ယသကိးလီၤစိၤ အဝဲအတၢ်အိၣ်ဖှိၣ်အဃိသတးန့ၣ် ယဲယလဲၤ friend ဃာ်အီၤ အဝဲက့ၤ friend က့ၤယၤစ့ၢ်. ဖဲန့ၣ်ဆၢကတီၢ်န့ၣ် အဝဲတဲယၤ နသူ KPay ဧါ, ယတဲယတသူဘၣ်. နသူ WebMoney ဧါ, ယတဲယတသူဘၣ်. အန့ၣ် အဲၣ်ဆိၣ်အံၤန့ၣ် ဝံသးစူၤဃုကျိၣ်ဃုကျဲဝဲန့ၣ် ဆှၢန့ၢ်သးတူၢ်, ယတဲ နဲနအိၣ်ခဲအံၤနအိၣ်ဖဲလဲၣ်, ယအိၣ်လၢယသဝီစ့ၢ်. ယဘၣ်ယိၣ်အီၤ ခဲအံၤန့ၣ် ယဆိကမိၣ်အဝဲကမ့ၢ်ဝဲလၢ ဆူဆါတခီခီ မ့မ့ၢ်လၢ မ့ၢ်တဲယၤယအိၣ်လၢ ဆေးရုံ ခဲအံၤ လၢသီသံကိၣ်ခဲ ဆှၢန့ၢ်ယၤ ယကဆှၢဘၣ်ဖုးန့ၣ်လီၤမးနီၤ. ဘၣ်ဆၣ်အဝဲတဲန့ၢ်ယၤလၢသးအိၣ်လၢ သးသဝီစ့ၢ်. မ့ၢ်တၢ်တဂၤ ယသကိးန့ၣ် ယထံၣ်အီၤအိၣ်လၢမူကီလီၤမး, ဘၣ်ဆၣ်သနာ်က့ အဝဲခဲအံၤစ့ၢ် အန့ၣ်ယကိး video, ယကိး video ဝဲန့ၣ် ဖဲန့ၣ်ဆၢကတီၢ်န့ၣ် အဝဲတပှၢ်ဝဲတဲ ယ phone ဟးဂီၤအဃိသတးန့ၣ် ခဲအံၤကဘၣ်လဲၤဘှီလၢ ဆိုင် အဃိသတးန့ၣ် ယတၢ်အရေးကြီးလီၤစ့ၢ်. ယမ့ၢ်တဲလၢအဖုၣ်န့ၣ် ယဆဲးကျၢက့ၤအဝဲအ ရောင်းမ phone ဝဲန့ၣ် တဲသးဝဲၢ်မုၣ်န့ၣ်အိၣ်ဒၣ်လၢဖဲအံၤလီၤ. ပှၤလၢတၢ်ဂ့ၢ်ဒ်န့ၣ် အိၣ်လံ 15 ဂၤလံမးနီၤ. အဃိသတးဒီးကဲထီၣ်က့ၤတၢ်ပလီၢ်ပဒီလၢပဝဲသ့ၣ်တဖၣ်ကိးဂၤဒဲးပဂီၢ်နီၤ. တဘျီန့ၣ်ပဂီၢ်လီၤ, ဘၣ်ဆၣ်တမ့ၢ်ပနီၢ်ကစၢ်ဘၣ်, ဘၣ်ဆၣ်န့ၣ် ပှၤလံၣ်အီၣ်တၢ်လၢပသကိးသ့ၣ်တဖၣ်န့ၣ်သ့ဘၣ်နီၤ. အဃိသတးဒီး မ့ၢ်တၢ်လၢပဒုးသ့ၣ်နီၣ်က့ၤ တၢ်အဲၣ်အဃိသတးဒီး ယဲ အဝဲမ့ၢ်တဲယၤ ယအိၣ်လၢ ဆေးရုံ ခဲအံၤ ယကဆှၢဘၣ်လီၤနီၤ. ဘၣ်ဆၣ်သနာ်က့န့ၣ် အဝဲတဲလၢသဝီစ့ၢ်တၢ်ခါန့ၣ် ကဲထီၣ်က့ၤတၢ်လၢ ယတၢ်ဆိကမိၣ်တခါန့ၣ် အဃိသတးဒီး တၢ်အဲၣ်တၢ်အပူၤန့ၣ် တဘျီဘျီန့ၣ် ခီဖျိလၢပအိၣ်ဒီးတၢ်အဲၣ်အတံၤသကိးသ့ၣ်တဖၣ်န့ၣ် ပအဲၣ်ဒိးမၤစၢၤတၢ် ဘၣ်ဆၣ်သနာ်က့န့ၣ် တၢ်လၢအမၤတံာ်တာ်ပှၤသ့ၣ်တဖၣ် တၢ်လီတၢ်ဝ့ၤသ့ၣ်တဖၣ်အိၣ်ဝဲဒၣ်မ့ၢ်နီၤ. အဃိသတးဒီး ဟီၣ်ခိၣ်တဘ့ၣ်ဒုးနီၤ တၢ်အဲၣ်တခါန့ၣ် ပမ့ၢ်ကွၢ်န့ၣ် စံၣ်လီၤဝဲဒၣ် ဒီးပမ့ၢ်ကွၢ်လၢဟံၣ်ဒူၣ်ဃီထၢလၢတၢ်အဲၣ်သ့ၣ်တဖၣ်လၢစှၤလီၤလီၤမ့ၢ်နီၤ. ဘၣ်မနုၤအဃိသတးလဲၣ်န့ၣ် တၢ်မၤတံာ်တာ်ပှၤအါမံၤလီၤ. ခီဖျိလၢ ပအိၣ်ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်လၢတၢ် တၢ်ပှၢ်ဒီးပှၤမ့ၢ်နီၤ. ခီဖျိလၢပဝဲတဂၤတဂၤပတၢ်အဲၣ်စှၤလီၤ ခီဖျိလၢပတၢ်ဖံးတၢ်မၤအါ လၢပဟံၣ်ဒူၣ်ဃီထၢပတၢ်အဲၣ်စှၤလီၤန့ၣ် ခီဖျိလၢ ပတၢ်ဟ့ၣ်လီၤတၢ်ဆၢကတီၢ်န့ၣ်စှၤ, ပတၢ်ဖံးတၢ်မၤအဃိသတးန့ၣ် ပမ့ၢ်ချုးန့ၣ် တဂၤလၢတဂၤန့ၣ် ပအိၣ်ဒၣ်လၢပလီၢ်ပကျဲပသနၢၣ်သ့ၣ်တဖၣ်စ့ၢ်ကီးအါထီၣ်ဝဲမ့ၢ်နီၤ. ပဒ်န့ၣ်အသိး ပဖိပလံၤသ့ၣ်တဖၣ်စ့ၢ်ကီးန့ၣ် လၢပတၢ်အဲၣ်မိၢ်ပှၢ်သ့ၣ်တဖၣ်န့ၣ် စှၤလီၤဝဲဒၣ်, တမ့ၢ်လၢအတအဲၣ်တမ့ၢ်ဘၣ်နီၤ, ဘၣ်ဆၣ်သနာ်က့န့ၣ် အဲၣ်ဘၣ်ဆၣ်သနာ်က့ တၢ်ဟ့ၣ်ဆၢကတီၢ်သ့ၣ်တဖၣ်န့ၣ် စှၤလီၤဒိၣ်ဒိၣ်မးဝဲဒၣ်, ခီဖျိလၢတၢ်တၢ်ဒီးပှၤလၢ phone သ့ၣ်တဖၣ် game သ့ၣ်တဖၣ် ခီဖျိလၢ တၢ်လၢပသးဆၢန့ၢ်သ့ၣ်တဖၣ်အဃိသတးန့ၣ် ပတၢ်အဲၣ်သ့ၣ်တဖၣ်န့ၣ် မ့ၢ်လၢတၢ်အနီၢ်သံးသ့ၣ်တဖၣ်န့ၣ် ပဟ့ၣ်တၢ်ဆၢကတီၢ်န့ၣ် စှၤလီၤဝဲဒၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိသတးဒီး လံာ် 1 ကရံၣ်သူး အဆၢဒိၣ် 13 အဆၢဖိ 2 န့ၣ် အဝဲဟ့ၣ်ပလီၢ်ဝဲဒၣ် ပဝဲသ့ၣ်တဖၣ်ကိးဂၤဒဲးလီၤမ့ၢ်နီၤ. ဒီးယကတိၤတၢ်လၢဝံအကျိာ်မ့ၢ်သ့, ဒီးကယဲၢ်တၢ်အဒိၣ်အယိာ်လၢယနၢ်မ့ၢ်ပၢၢ်, ဒီးယမ့ၢ်သ့ၣ်ညါတၢ်ခဲလၢာ်, ဒီးယမ့ၢ်မၤန့ၢ်တၢ်နာ်ခဲလၢာ်, တုၤယမၤသုကစၢၢ်ကလိသ့ဘၣ်ဆၣ်ဒီး ယတၢ်အဲၣ်တၢ်ကွံမ့ၢ်တအိၣ်ဘၣ်န့ၣ် ယမ့ၢ်တၢ်ကလီကလီလီၤ. အဃိသတးဒီး တၢ်အဲၣ်တၢ်ကွံန့ၣ်မ့ၢ်တၢ်အကါဒိၣ်လီၤ. အဃိသတးဒီး ဟံၣ်ဒူၣ်ဃီထၢဒူဖိထၢဖိသ့ၣ်တဖၣ်နီၤ, ပကခံကွၢ်စိာ်ကွၢ်လီၤပသး ပဝဲဖိသၣ်မ့ၢ်ဂ့ၤ, ပဝဲသးစၢ်မ့ၢ်ဂ့ၤ, ပဝဲမိၢ်ပၢ်သ့ၣ်တဖၣ်မ့ၢ်ဂ့ၤ, တဘျီပဝဲမိၢ်ပၢ်န့ၣ် ခဲအံၤ တနီၤမိၢ်ပၢ်န့ၣ် ပယံာ်ဒီးပဖိသ့ၣ်တဖၣ်နီၤ, ပယံာ်ဒီးပဖိသ့ၣ်တဖၣ်, ပဖိသ့ၣ်တဖၣ်လၢယံာ်ဒီးပှၤခီဖျိလၢ တၢ်အဲၣ်အတၢ်ကဟုကယာ်သ့ၣ်တဖၣ်, ပဝဲသ့ၣ်တဖၣ်လၢခီဖျိလၢ တၢ်အကလုာ်ကလုာ်အဃိသတးမ့ၢ်နီၤ, တၢ်အဲၣ်သ့ၣ်တဖၣ်န့ၣ် စံၣ်လီၤစှၤလီၤအဃိသတးန့ၣ် တၢ်ဃူတၢ်ဖိးသ့ၣ်တဖၣ်စ့ၢ်ကီးန့ၣ် လီၤမၢ်ဝဲဒၣ်န့ၣ်လီၤ. တဘျီန့ၣ် ပှၤဒီမါဝၤအိၣ်ဝဲခံဂၤမ့ၢ်နီၤ, အဝဲသ့ၣ်တဖၣ်န့ၣ် ဖျီသးတီတီလီၤ. ဒီးဖဲန့ၣ်န့ၣ် မ့ၢ်ပှၤခံဂၤလၢာ်အမၤတၢ်ခံဂၤလၢာ်လီၤမ့ၢ်နီၤ. မ့ၢ်ပှၤလၢအမၤတၢ်ခံဂၤလၢာ်လီၤ. အဃိသတးန့ၣ် အဝဲသ့ၣ်တဖၣ်ဘၣ်လဲၤတၢ်မၤ, ဘၣ်ဟဲက့ၤတၢ်မၤ, ဒီးဟံၣ်အတၢ်မၤသ့ၣ်တဖၣ်စ့ၢ်ကီးန့ၣ် ကဘၣ်မၤသကိးမး. ဘၣ်ဆၣ်သနာ်က့န့ၣ် ဝၤတဂၤန့ၣ် ခီဖျိလၢအဝဲလဲၤတၢ်မၤဟဲက့ၤအီၤပ့ၣ်ပၢ်အီၤန့ၣ် ဟံၣ်တၢ်မၤန့ၣ် မၤဝဲတကဲလၢၤဘၣ်. ဒီးမါတဂၤစ့ၢ်ကီး ခီဖျိလၢ အတၢ်ဖံးတၢ်မၤန့ၣ် အပ့ၣ်ပၢ်ခံဂၤလၢာ်ဘၣ်ဆၣ်န့ၣ် အဝဲမၤဝဲလီၤ. ဂုာ်ကျဲးစၢးမၤဝဲ မၤယံာ်ထီၣ်ယံာ်ထီၣ်န့ၣ် အဝဲမၤတပ့ၢ်လၢၤဘၣ်. အဃိသတးန့ၣ် ဟံၣ်တဖျၢၣ် အဝဲ အိၣ်ထဲတၢ်အ့ၣ်လိာ်လီၤ. အ့ၣ်လိာ်သးအဝဲအမါလၢ ဒ်သိးအဝဲမၤဘၣ်တၢ်ဒ်အဃိသတးန့ၣ် တဲဝဲအဝၤ, အဝၤလၢအဝဲတဲက့ၤအမါဒ်သိး အဝဲခံဂၤန့ၣ် ဒီမါဝၤခံဂၤန့ၣ် အ့ၣ်လိာ်သးအမြဲလီၤ. ဒီးဘၣ်တနံၤန့ၣ် အဝဲသ့ၣ်တဖၣ်ကဘၣ်က့ၤဝဲဒၣ်လၢအသဝီဆၢကတီၢ်န့ၣ် အဝဲသ့ၣ်က့ၤဝဲလီၤ. က့ၤဝဲလီၤ က့ၤဝဲဒီထီၣ်ကးဝဲက့ၤ, က့ၤဝဲန့ၣ်တုၤလၢ တၢ်လီၢ်တတီၤ ဒီးတၢ်လီၢ်တတီၤ စံၣ်ပျီထဲစံၣ်ပျီလီၤ တၢ်ကိၢ်သွါတၢ်လီၤ. ဖဲန့ၣ်တၢ်ကဒုတအိၣ်နီတမံၤဘၣ် ကါတခိၣ်န့ၣ်လၢလဲၤဟးဂီၤလၢတၢ်လီၢ်ဖဲန့ၣ်, ဖဲန့ၣ်န့ၣ်န့ၣ် အဝၤန့ၣ်စံၣ်လီၤ အိးထီၣ်ကါဝဲန့ၣ် ကဘီဝဲအီၤကွၢ်ဝဲန့ၣ် မၤဝဲတဘၣ်ဝဲစ့ၢ်ကီးဘၣ်. ဒီးဃုကျဲဃုကျိၤဝဲလၢမၤဝဲတသ့ဝဲန့ၣ် အမါန့ၣ်အိၣ်လၢကါကိညါန့ၣ် ကဒူးကဒ့ၣ်နီၢ်ကီၢ်အဝၤလီၤဘၣ်နီၤ. ဖဲန့ၣ်ဆၢကတီၢ်န့ၣ် အဝၤလၢ တဲဆၢအမါဒီးခံဂၤန့ၣ် အ့ၣ်လိာ်သးကဒီးအံၤ, ဖဲန့ၣ်န့ၣ် အဝဲသ့ၣ်တဲဝဲဒၣ် ပတၢ်မုၢ်လၢ်ဒုး အိၣ်ဒၣ်လၢပှၤလၢကဟဲမၤစၢၤပှၤလီၤ. ခဲအံၤပဘၣ်ခီကါ လမ်းကြုံလီၤ. ဖဲန့ၣ်ဆၢကတီၢ်န့ၣ် အဝဲသ့ၣ်ခီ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 လၢတၢ်ကိၢ်ကျါ ဖဲန့ၣ်ဆၢကတီၢ်န့ၣ် တုၤလၢဟါခီလီၤန့ၣ် လဲၤထိၣ်စဲဟဲက့ၤဝဲတခိၣ်မ့ၢ်နီၤ. လဲၤထိၣ်စဲဟဲက့ၤဝဲတခိၣ်ဝဲန့ၣ် ထံၣ်ဝဲဒၣ်လၢအတံၤတဂၤ ဒီးဝဲန့ၣ် အဝဲသ့ၣ်ဃ့ဝဲတၢ်မၤစၢၤ. ဖဲန့ၣ်န့ၣ် အတံၤတဂၤန့ၣ် အိးထီၣ်ဝဲအကါအဖီဝဲန့ၣ် တဲဝဲ ယတၢ်ဖိတၢ်လံၤ နကါတခါန့ၣ် ယဘှီန့ၢ်သ့ဒၣ်အီၤန့ၣ် ဘၣ်ဆၣ်သနာ်က့န့ၣ် မ့ၢ်လၢယဟဲက့ၤလၢစံၣ်အတၢ်ဖံးတၢ်မၤပူၤသးန့ၣ် တၢ်ပီးတၢ်လီလၢယကဘှီနကါအဂီၢ်န့ၣ် တပာ်ခဲလၢာ်ဘၣ်မ့ၢ်နီၤ. ယကက့ၤဆှၢန့ၢ်နၤလၢ ပျံၤဝဲန့ၣ် ပကက့ၤစိာ်နကါလၢ ပျံၤဝဲန့ၣ် ယကက့ၤဘှီက့ၤနၤလၢဟံၣ်လီၤ. ဟဲက့ၤအိၣ်ဘှံးအိၣ်သါလၢဟံၣ်ဝဲန့ၣ် ပမ့ၢ်တဲလၢအပူၤန့ၣ် က့ၤကိး ဒီမါဝၤခံဂၤန့ၣ် ဒီးက့ၤကိးဒီမါဝၤခံဂၤဝဲဖဲန့ၣ်ဆၢကတီၢ်န့ၣ် ဒီးက့ၤတုၤလၢဟံၣ်န့ၣ် အဝဲ ဖါတံၢ်တဂၤန့ၣ် အဝဲအဟံၣ်ဖိဃီဖိန့ၣ် ဖဲအနၢ်ဟူဝဲဒၣ် လဲၤထိၣ်စဲအကလုၢ်ဝဲန့ၣ် အဖိမုၣ်ဖိခွါခံဂၤဒီးအမါန့ၣ် ဟဲသဂၢၢ်ထီၣ် ဟဲဃ့ၢ်ထီၣ်လၢ တၢ်မဲာ်မုာ်နါစု ဟဲသဂၢၢ်အပၢ်ဝဲန့ၣ် ဖဲန့ၣ်န့ၣ် ပၢ်န့ၣ်ဖီၣ်ဃုဝဲအဖိ ဒီးအဖိခံဂၤနၢမူနၢဆှီအပၢ်ဝဲ အပၢ်စံးအီၤနၢမူနၢဆှီ ဖဲန့ၣ်န့ၣ် ပှၤဒီမါဝၤခံဂၤန့ၣ်ထံၣ်ဝဲအီၤန့ၣ် ဖါတံၢ်တဂၤအံၤ ဟဲက့ၤလၢစံၣ်ပျီ အဝဲအိၣ်ဒီးအကပၢၤကနိဘၣ်အၢဘၣ်သီနၢ ကပၢၤကဝါဘၣ်ဆၣ် ဖိခံဂၤမ့ၢ်မါမ့ၢ်ဂ့ၤ အဝဲတူၢ်လိာ်ဝဲလၢတၢ်မဲာ်မုာ်နါဆၢ ဒီးအိၣ်ဒီးတၢ်သူၣ်ခုသးခု အဝဲသ့ၣ်တဖၣ်ကွၢ်ဝဲ ဒီးဖဲန့ၣ်ဆၢကတီၢ်န့ၣ် ဖါတံၢ်တဂၤတဲထီၣ်ဝဲတၢ်ကတိၤဒ်န့ၣ် မၤသးဘိဧၢ, ကစၢ်ယွၤန့ၣ်ဆှၢလီၤန့ၢ်ပှၤ ပတံၤသကိးတမှံၤခံဂၤန့ၣ် ဝံသးစူၤ ကတဲာ်ကတီၤန့ၢ်အီၤအဝဲသ့ၣ်တဖၣ်တၢ်အီၣ်တၢ်အီဒီး ကတဲာ်ကတီၤန့ၢ်အီၤလၢတၢ်အိၣ်ဘှံးအိၣ်သါအလီၢ် လၢအကမံအိၣ်ဘှံးအိၣ်သါတနၤညါအံၤအဂီၢ် ဖဲန့ၣ်ဆၢကတီၢ်န့ၣ် အမၤသးဘိန့ၣ် နၢ်ဟူဝဲအဝၤအတၢ်ကတိၤအီၤန့ၣ် အၢၣ်လီၤတူၢ်လိာ်ဝဲန့ၣ် ကတဲာ်ကတီၤန့ၢ်ဝဲနီၤ. ဒီးဂီၤခီပၢၢ်ထီၣ်အီၤန့ၣ် တချုးလၢအဝဲသ့ၣ်တဖၣ်ကတဲာ်ကတီၤဝံၤအီၤန့ၣ် အမါန့ၣ် ကဲကတဲာ်ကတီၤတၢ်ဝံၤလံ ဖဲန့ၣ်န့ၣ် ကိးဝဲတမှံၤသးစၢ်ဒီမါဝၤခံဂၤအီၤ ဖဲန့ၣ်န့ၣ် အဝဲသ့ၣ်တဖၣ်စံးဘျုးကစၢ်ယွၤ ဒီးအီၣ်သကိးဝဲ ဒီးတကးဘၣ်ဒီး ထံၣ်ဝဲဒၣ်ဖါတံၢ်ဒီးဟံၣ်ဖိဃီဖိသ့ၣ်တဖၣ်နီၤ လီၤဘှံးလီၤတီၤ အဝဲသ့ၣ်တဖၣ်မ့ၢ်ပှၤယိယိဖိအိၣ်လၢ ဖံးအီၣ်မၤအီၣ်စံၣ်ပျီတၢ်မၤ ဒီးအမါန့ၣ်အိၣ်လၢဟံၣ်ဘၣ်ကွၢ်ဖိဘၣ်ကွၢ်ဝဲဒၣ် ဘူၣ်အီၣ်ဖီၣ်အီၣ်တၢ် ဒီးအကွၢ်ဝဲန့ၣ် ထံၣ်ဝဲဒၣ်လၢဒီမါဝၤခံဂၤန့ၣ်တချုးဘၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ဘၣ်မနုၤအဃိသတး အဝဲသ့ၣ်တဖၣ်အတၢ်အဲၣ်န့ၣ် အိၣ်လဲၣ် ဘၣ်မနုၤအဃိအတၢ်ကတိၤသ့ၣ်တဖၣ်န့ၣ် အိၣ်ဒီးတၢ်ကတိၤကပုာ်သ့ၣ်တဖၣ်မ့ၢ်နီၤ. ဖဲန့ၣ်ဒီမါဝၤခံဂၤန့ၣ် အဝဲသ့ၣ်ကွၢ်ဝဲ ကွၢ်ဝဲဝဲဒီးမုၢ်ဆ့ၣ်ထီၣ်လဲၣ် ကွၢ်ဝဲဒီတနံၤကျၢၤဝဲန့ၣ် တၢ်ကတိၤ အဝဲသ့ၣ်တဖၣ်ထံၣ်ဝဲတၢ်အဆၢဒ်လဲၣ်န့ၣ် ဒီမါဝၤခံဂၤန့ၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီး တၢ်နၢ်ပၢၢ်လိာ်သးမ့ၢ်နီၤ. အဝၤမ့ၢ်မၤတၢ်လၢစံၣ်ပျီဘၣ်ဆၣ်သနာ် ဖဲအဝဲဟဲက့ၤတုၤန့ၣ် ဒ်တၢ်သ့ဆၢကတီၢ်အသိးန့ၣ် မၤစၢၤဝဲအမါ ဒီးအမါန့ၣ်ဒ်အဝၤလိၣ်ဘၣ်ဝဲဒ်လဲၣ်န့ၣ် အဝဲတိစၢၤမၤစၢၤဝဲအဃိသတးန့ၣ် အဝဲသ့ၣ်တဖၣ်ဟံၣ်ဖိဃီဖိဒူၣ်ဖိထၢဖိန့ၣ် အိၣ်ဒီးတၢ်သူၣ်ခုသးခုဒီး ဖဲန့ၣ်ဆၢကတီၢ်န့ၣ် သးစၢ်ဒီမါဝၤခံဂၤန့ၣ် အဝဲ ကွၢ်လီၤအမဲာ်ဒီး လၢတၢ်ကတိၤမ့ၢ်နီၤ မဲာ်ချံအတၢ်ကတိၤပူၤန့ၣ် တဲဝဲဒၣ်လၢပဘၣ်ဘှီလီၤက့ၤပတၢ်အိၣ်မူန့ၣ်လီၤ. အဃိသတးပထံၣ်ဘၣ်ဝဲဒၣ်လၢ ဖါတံၢ်ဒီမါဝၤခံဂၤအံၤ အဝဲ ဖှံလီၤဝဲဒၣ်အတၢ်အဲၣ်အချံ လၢအဟံၣ်ပူၤဃီပူၤတကးဘၣ်နီၤ ပှၤလၢအထံၣ်ဝဲသ့ၣ်တဖၣ်စ့ၢ်ကီးန့ၣ် ကဲထီၣ်က့ၤဝဲဒၣ်လၢတၢ်သးလဲလိာ်မ့ၢ်နီၤ. တၢ်သးလဲလိာ်သ့ဝဲအသိးန့ၣ်ဒီး ပဝဲသ့ၣ်တဖၣ်ကိးဂၤဒဲး တၢ်ချံလၢအိၣ်လၢပပူၤလၢတၢ်အဲၣ်အချံသ့ၣ်တဖၣ်န့ၣ် ပမ့ၢ်ဖှံလီၤဝဲ ကိးနံၤကိးနံၤဒဲးန့ၣ် ကကဲထီၣ်က့ၤ တၢ်သးလဲလိာ်လၢပှၤတဂၤတဂၤအဂီၢ်သ့ဝဲဒၣ်န့ၣ်လီၤ. ယနၢ်ဟူဘၣ်ဝဲဒၣ် အညါတဂၤအုၣ်အသးလီၤ. ဒီးအဝဲတဲဝဲဒ်လဲၣ်န့ၣ် သးန့ၣ် သးထံၣ်နပၢ်န့ၣ် သးပှ သးပှဲၤဒီးတၢ်ဂံၢ်တၢ်ဘါတၢ်လီၤ. ဘၣ်မနုၤအဃိသတးနပၢ်န့ၣ် အမၤစူးကွံာ်သးခံဂၤလၢာ်, ဘၣ်ဆၣ်သနာ်က့န့ၣ် အဝဲန့ၣ် ပာ်သးသ့ဒီး အိၣ်သးမုာ်မုာ်ခုၣ်ခုၣ်ဘၣ်နီၤ. သးန့ၣ် သးကွၢ်ဆၢၣ်မဲာ်ဘၣ်တၢ် သးတုၤတပှဲၤဘၣ်, ဘၣ်ဆၣ်ဖဲသးထံၣ်ဘၣ်နပၢ်တၢ်ကွၢ်ဆၢၣ်မဲာ်ဝဲန့ၣ် သးန့ၢ်ဂံၢ်န့ၢ်ဘါအဃိသတး သးဆၢထၢၣ်ဂၢၢ်ကျၢၤက့ၤသ့ဘၣ်နီၤ. အဃိသတးဒီး တၢ်လၢတၢ်တစဲးဖိလၢပတၢ်ပာ်သူၣ်ပာ်သးသ့ၣ်တဖၣ်မ့ၢ် တၢ်တစဲးဖိလၢပတၢ်အိၣ်မူလၢ အဒိးနဲၣ်ဖျါထီၣ်တၢ်သ့ၣ်တဖၣ်န့ၣ် ကဲထီၣ်က့ၤ ပှၤဂၤအဂီၢ်တၢ်ဂံၢ်တၢ်ဘါသ့ဝဲအဃိသတးန့ၣ် တၢ်အဲၣ်အချ့လၢအအိၣ်လၢပပူၤသ့ၣ်တဖၣ်န့ၣ် ပမ့ၢ်ဖှံလီၤဝဲကိးနံၤဒဲး ကိးဆၢကတီၢ်ဒဲးန့ၣ် ကမဲထီၣ်သၣ်ထီၣ်ဝဲဒၣ်သပှၢ်ကတၢၢ်လီၤ. အဃိသတးဒီး လံာ်စီဆှံလၢလံာ်ထါစံးထီၣ်ပတြၢၤ 126 တဲဝဲဒၣ်လၢ ပှၤလၢအဖှံတၢ်အိၣ်ဒီးအမဲာ်ထံလီၤန့ၣ် ကကူးတၢ်ဒီးတၢ်သးခုလီၤ. ယသ့ၣ်နီၣ်ထီၣ်က့ၤဝဲအပၢ် Livingstone မ့ၢ်ဂ့ၤ အပၢ်ပီလူးထူအတၢ်ကတိၤမ့ၢ်ဂ့ၤ အဝဲသ့ၣ်တဖၣ်မ့ၢ်အုၣ်သး အုၣ်ဝဲဒၣ်လၢအဖံသရၣ်မုၣ်အါထူအဂ့ၢ်ဘၣ်နီၤ. သးမိၢ်န့ၣ်ဘၣ်ဃ့ဘါထုကဖၣ်တၢ်လၢ သးဒီပုၢ်ဝဲၢ်ပိာ်ခွါသ့ၣ်တဖၣ်အိၣ်ဒီးတၢ်မဲာ်ထံမဲာ်နိလီၤ. ဒီးခဲအံၤဒုး အမိၢ်ဒုးတထံၣ်လၢၤဘၣ်. ဘၣ်ဆၣ်န့ၣ် အဖိခွါသ့ၣ်တဖၣ်န့ၣ် ဆၢထၢၣ်ဘၣ်လၢတၢ်သးခုကစီၣ်အတၢ်ဖံးတၢ်မၤကိးဂၤဒဲး မိၢ်ဒုးကသးခုလီၤ. အဃိသတးဒီး တၢ်ကတိၤတခါအံၤန့ၣ် မ့ၢ်တၢ်လၢကဲထီၣ်က့ၤတၢ်ဂံၢ်တၢ်ဘါလၢယဂီၢ်. ဘၣ်မနုၤအဃိသတး ပဝဲမိၢ်ပၢ်သ့ၣ်တဖၣ်ကိးဂၤဒဲးမ့ၢ် ပဖိသ့ၣ်တဖၣ် တဘျီပသိၣ်အီၤတနံၤအဃိသတး ပမဲာ်ထံလီၤ, ပကိးပသးလီၤမ့ၢ်နီၤ, ပကိးပသးလီၤ. ဘၣ်ဆၣ်သနာ်က့န့ၣ် ပမဲာ်ထံလီၤဘၣ်လၢပဖိအဃိ, ဘၣ်ဆၣ်သနာ်က့န့ၣ် ပမဲာ်ထံလီၤတခါအံၤန့ၣ် မုၢ်တနံၤန့ၣ် ကကဲထီၣ်က့ၤ ပဖိသ့ၣ်တဖၣ်အဂီၢ်တၢ်ဆိၣ်ဂ့ၤ, ဒီးပမဲာ်ထံလီၤလၢတၢ်ဃ့ထုကဖၣ်နီၢ်နီၢ်လၢ ပဖိသ့ၣ်တဖၣ်အဂီၢ်န့ၣ် ကစၢ်ယွၤကထံၣ်ဒီး မဲာ်ထံအဖျၢၣ်ဖိလၢအလီၤဝဲသ့ၣ်တဖၣ်န့ၣ် ကကဲထီၣ်က့ၤတၢ်သးခုလၢ မုၢ်တနံၤပဂီၢ်စ့ၢ်ကီးန့ၣ်လီၤ. ဒီးတၢ်နီၤဖးခံလၢမ့ၢ် ဖှံလီၤတၢ်နာ်အချံ, ဖှံလီၤတၢ်နာ်အချံ, ပတဲတၢ်နာ်အဂ့ၢ်န့ၣ်န့ၣ် ပမ့ၢ်တဲန့ၣ် ပဝဲကိးဂၤဒဲး ပစူၢ်က့ၤနာ်က့ၤကစၢ်ယွၤ, ဒီးပတဲလၢပနာ်ကစၢ်ယွၤ, ဘၣ်ဆၣ်သနာ်က့န့ၣ် တဘျီန့ၣ် ပဒံဝ့ၤဒံဝီၤသ့ဝဲဒၣ်န့ၣ်လီၤ. အဃိသတးဒီး လံာ်တၢ်ကွဲးတခါန့ၣ် တဲဝဲဒၣ်တၢ်နာ်လၢပတၢ်စူၢ်တၢ်နာ်အပူၤန့ၣ် မိၢ်ပၢ်ဖံဖုသ့ၣ်တဖၣ်မ့ၢ်တၢ်လၢအရ့ဒိၣ်, ဒီးခိၣ်နၢ်သ့ၣ်တဖၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. မ့ၢ်စ့ၢ်ကီးလီၤ. ဘၣ်မနုၤအဃိသတးန့ၣ် ယကတဲဝဲဒၣ်လၢယတၢ်လဲၤခီဖျိလီၤ. ယဲန့ၣ် ယမ့ၢ်ပှၤ ယမိၢ်ယပၢ်သ့ၣ်တဖၣ်မ့ၢ်ပှၤခရံာ်ဖိလီၤ. ဒီးပကဲပအိၣ်ဖျဲၣ်ဒီးပကဲထီၣ်ပှၤခရံာ်ဖိလီၤ. ဒီးပကဲထီၣ်ပှၤခရံာ်ဖိအဃိသတးန့ၣ် ပတၢ်လဲၤခီဖျိသ့ၣ်တဖၣ်စ့ၢ်ကီးန့ၣ် ပဘူၣ်ဘါယွၤ, ပဟဲဘါယွၤ, ပသူၣ်ဝံၣ်သးဆၢတၢ်, ဘၣ်ဆၣ်သနာ်ပဒိၣ်ထီၣ်တဆီတဆီတဆီန့ၣ် ပထံၣ်ဘၣ်ပကွၢ်ဆၢၣ်မဲာ်ဘၣ်တၢ်အပူၤန့ၣ် ပတၢ်နာ်အိၣ်ထဲအါလဲၣ်န့ၣ် ပဘၣ်ခံကွၢ်စိာ်ကွၢ်လီၤပသးလီၤ. တဘျီဘျီန့ၣ် ပတၢ်ဒိးစဲးအိၣ်ဒီးပတၢ်လဲၤခီဖျိသ့ၣ်တဖၣ်အပူၤဘၣ်နီၤ. တနံၤန့ၣ် ယနီၢ်ကစၢ်ဒၣ်ဝဲဘၣ်နီၤ, ပကတဲဝဲလၢ ပတၢ်ကစၢ်ယွၤဒိးစဲးတၢ်ဒီးပှၤဘၣ်နီၤ. ဘၣ်မနုၤ ဖဲပဖိသၣ်အခါန့ၣ် ပထံၣ်ဘၣ်ဝဲဒၣ်လၢပမိၢ်ပပၢ်သ့ၣ်တဖၣ်အတၢ်နာ်, ယပၢ်ဒုးဖိသၣ်အခါဒုး ယတလဲၤခီဖျိဘၣ် အဝဲစူးကွံာ်သးစီၤ ယလဲၤခီဖျိလၢယမိၢ်ဘၣ်နီၤ. ဒီးယနီၢ်ဆၢ ဖဲန့ၣ်ဆၢကတီၢ်န့ၣ် ယနီၢ်တဂၤမ့ၢ်နီၤ အဝဲတဲပျးဝဲယၤတၢ်မနုၤလဲၣ်န့ၣ် သးန့ၣ် သးမံမီၢ် နဝဲၢ်ခွါဒီး အဝဲန့ၣ်မ့ၢ်ဒီး လီၤအူလၢထံဒီး လီၤအူအီၤ သးလုၢ်လုၢ်အီၤန့ၣ် သးလဲၤဖီၣ်ဘၣ်ဝဲအခိၣ်အီၤန့ၣ် သးဖီၣ်ဘၣ်ထဲအခိၣ်သူလီၤဒီး အခါန့ၣ် အဃိသတးန့ၣ် အဝဲအတၢ်မုၢ်လၢ်န့ၣ် တအိၣ်လၢၤဘၣ်. ဘၣ်မနုၤလဲၣ် ယကၠီန့ၣ် အဝဲအိၣ်တစူၢ်တုၤဒၣ်လဲာ် စူးကွံာ်သးလီၤမ့ၢ်နီၤ. အဃိသတးန့ၣ် တၢ်မံမီၢ်တခါန့ၣ်ဒီး အဝဲအိၣ်စ့ၢ်မ့ၢ်နီၤ နဝဲၢ်ဒုးတၢ်မုၢ်လၢ်တအိၣ်လၢၤဘၣ် အတဲယၤဒ်န့ၣ် ပဖိသၣ်မ့ၢ်နီၤ အန့ၣ်ပဖိသၣ်ခါ ဒီးဖဲန့ၣ်ဆၢကတီၢ်ဝဲန့ၣ် ဝံၤလံ အဝဲန့ၣ် ယနီၢ်တဲပျးဝဲဒၣ်လၢယကၠီအတၢ်မံမီၢ်တခါ, ဒီးဖဲန့ၣ်န့ၣ် ယထံၣ်အီၤတၢ်မနုၤလဲၣ်ဆို ဖဲယမိၢ်ဘၣ်နီၤ ယမိၢ်န့ၣ်ဒ်မ့ၢ်မုၣ်ကမဲတဂၤအသိးန့ၣ် အဝဲဘၣ်ကွၢ်ဆၢၣ်မဲာ်တၢ်အါမးလီၤ. ဖဲန့ၣ်န့ၣ် ဘၣ်ဆူးဘၣ်ဆါ ပဘၣ်ဆူးဘၣ်ဆါအီၤန့ၣ် ပှၤမ့ၢ်တဲအီၤတခါခါဆိုရင် အဝဲန့ၣ် အဲၣ်ဒိးပိာ် အဝဲအဲၣ်ဒိးပိာ်ဝဲ အတၢ်မ့ၢ်ဧါ, အတဲဝဲတၢ်ကတိၤတဘျီ တဲဝဲဒၣ် တၢ်လၢဃဲၤန့ၣ်ဒီး နမ့ၢ်ကျ့အီၤန့ၣ် နဘၣ်ကျ့အီၤခံခီလၢာ်ဘၣ်နီၤ, နဘၣ်ကျ့အီၤခံခီလၢာ်ဒီး အဃိသတးန့ၣ် တၢ်မၤန့ၣ် နမ့ၢ်မၤန့ၣ် နဘၣ်မၤခံခီလၢာ် အန့ၣ် ပမိၢ်အတၢ်ကတိၤဘၣ်နီၤ. အဃိသတးန့ၣ်ဒီး နသ့ၣ်ညါကစၢ်ယွၤ နသ့ၣ်ညါမ့ၢ် အံၤတခီလၢနဘၣ်သ့ၣ်ညါလၢနဘၣ်မၤန့ၣ် နဘၣ်မၤ အသိးပှၤဒ်န့ၣ်, ဒီးအတဲပျးပှၤဒ်န့ၣ်ဘၣ်နီၤ. ဒီး တခါ အိၣ်ဃာ်လၢပသးကံၢ်ပူၤနီၤ, အိၣ်ဃာ်လၢပသးကံၢ်ပူၤ, ဒီးဖဲန့ၣ်ဆၢကတီၢ်န့ၣ် ဖဲယဖးဝဲလံာ်တခါန့ၣ် ယထံၣ်ဝဲတၢ်မနုၤလဲၣ်န့ၣ်, အညါတဂၤန့ၣ် အဝဲမ့ၢ်ပှၤတဂၤလၢအိၣ်ဒီးတၢ်အဲၣ်ဘူၣ်ထီၣ်ဘါယွၤ, အိၣ်ဒီးတၢ်ဆီၣ်ထွဲမၤစၢၤတၢ်သးခုကစီၣ်တၢ်မၤလီၤ. ဘၣ်တနံၤန့ၣ် အဝဲဟံၣ်ဖိဃီဖိအိၣ်တဆူၣ်ချ့ဒီးကိးဂၤဒဲးလီၤ. ဖဲန့ၣ်န့ၣ် အဝဲထံၣ်ဝဲဒၣ်လၢပှၤဟဲကူစါယါဘျါသး သရၣ်တဂၤမး, သရၣ်တဂၤန့ၣ် ဟဲစိာ်ဝဲပျံၤအဘိသ့ၣ်တဖၣ်အါမးဝံၤ ဖဲန့ၣ် အဝဲဟဲက့ၤစိာ်ဝဲပျံၤအဘိတဘိတဘိတဘိ, ဝံၤဖဲန့ၣ်ဆၢကတီၢ်န့ၣ် အဝဲဆှၢလီၤန့ၢ်လၢအဖိဆဲအပျံၤလိာ် အလိၤ အဝဲလၢဆှၢလီၤဝဲမးနီၤ. ဒီးဖဲန့ၣ်ယသ့ၣ်နီၣ်က့ၤ တၢ်ခါလၢပဖိသၣ်ခါမးနီၤ, ပဖိသၣ်ခါန့ၣ် ဒ်လဲၣ်ဆို ယဘၣ်ထွဲလီၤယမိၢ်မးနီၤ, ဘၣ်ထွဲလီၤယမိၢ်န့ၣ် အဝဲ ပအိၣ်တဆူၣ်ခါန့ၣ် အဝဲဆှၢန့ၢ်ပပျံၤမး, ဝဲပတကးအံၤဘၣ်, ပတကးအံၤဝဲန့ၣ် တၢ်မနုၤပျံၤခါန့ၣ် ကဲထီၣ်က့ၤအိၣ်ထဲအဃံးအသူစီၤ, ယဖၠးထီၣ်တဲာ်လီၤ, ယဖၠးထီၣ်တဲာ်လီၤ. ဒီးလၢခံန့ၣ် ယပလၢၢ်ဘၣ်က့ၤဒ်လဲၣ်န့ၣ် တၢ်သ့ၣ်တဖၣ်န့ၣ် မ့ၢ်တၢ်လၢ မၤကဒါပမဲာ်လီၤမးနီၤ. ဒီးဖဲန့ၣ်လၢယထီၣ်ပှၢ်ဝဲန့ၣ် ယဖိခွါခံဂၤတဂၤန့ၣ် မ့ၢ်ပှၤတဂၤလၢအဝဲအိၣ်တဆူၣ်တအါလီၤ. ဖဲယဘါယွၤတဘျီလၢ်လၢ်န့ၣ် ယတီၣ်ထီၣ်တၢ်ထုကဖၣ်လီၤ. တဘျီလၢ်လၢ်န့ၣ် ပဘၣ်မံဆ့ၣ်နီၤအိၣ် ဘၣ်မနုၤအဝဲအသးဃံးမး. ဒီးတနံၤန့ၣ် အဝဲအပၢ်န့ၣ် ဟဲက့ၤတဲယၤ ခုကီၢ်မိၢ်ဒီး ဖိခွါဆံးန့ၣ်ဒီး ဘၣ်မနုၤအဝဲ ဒီး ကိးနံၤဒဲးလီၤ ဘၣ်အီကသံၣ်မး, တလါန့ၣ် ဘၣ်လဲၤပျးစ့ကါ ဘၣ်အီဒီတလါ, ဘၣ်မ့ၢ်ဖၠးဘၣ်ဝဲကသံၣ်ခံသီလီၤ. မ့ၢ်ဝံၤန့ၣ် ဘၣ်က့ၤဆှၢအီၤ ဘၣ်မနုၤအလိၤန့ၣ်ကိၢ်မံၤဒီးသးဘံလီၤစီၤ. အဝဲတဲယၤ အတံၤတဂၤန့ၣ်မးဒီး အဝဲန့ၣ် ကူစါတၢ်လၢ လီၤဒ်သိး ကသံၣ်ကသီလၢ သ့ၣ်ဂံၢ်ဝးဆဲလီၤမးနီၤ. ပကလဲၤပျးလၢန့ၣ်ဒီး ဘၣ်မနုၤစီၤ ပှၤသးဃံးန့ၣ်အတၢ်ဘျါ ဒီး အမ့ၢ်ကဲလၢကသံၣ်ကသီလၢ စးသ့ၣ်ဝးဂံၢ်ဆဲဒုး ကဂ့ၤဝဲသ့ၣ်စိၤပလဲၤနီၤ. ယလဲၤပိာ်အခံ, ယလဲၤပိာ်အခံဝဲန့ၣ် လဲၤတုၤလၢန့ၣ်ဝဲန့ၣ် ဘၣ်မ့ၢ်နီၤ မ့ၢ်တၢ်လၢဆှၢလီၤတၢ်လၢယဖိအလိၤလၢပျံၤဝဲန့ၣ် ယသးန့ၣ်တပျီၣ်နီတစဲးလၢၤဘၣ်. ယသးတပျီၣ်နီတစဲးဝဲန့ၣ် ယဟဲက့ၤတုၤဝဲန့ၣ် ယဃ့ဝံသးစူၤက့ၤကစၢ်ယွၤနီၤ. ကစၢ်ယွၤဧၢနီၤ, ယအၢၣ်လီၤတၢ်လၢနၤလၢယကနာ်နၤ, ဘၣ်ဆၣ်သနာ်က့န့ၣ် ယတၢ်လဲၤတခါအံၤန့ၣ်ကမၣ်လံမးနီၤ. အဃိသတးယဖၠးထီၣ်တဲာ်ဝံၤပျံၤတဘိ ယစူးကွံာ်ဝဲန့ၣ် ယဖိခွါဆံးတဂၤဒုး ယအးလီၤလၢနစုပူၤလီၤနီၤ. အဝဲအတၢ်သးဘံခါဒုးကွၢ်အသးဘံလီၤမးနီၤ. နမ့ၢ်ဟ့ၣ်လၢတၢ်ဆၢကတီၢ်လၢမ့ၢ်အိၣ်ဆူၣ်က့ၤဒုးအိၣ်ဆူၣ်လီၤမးနီၤ. အဃိသတးန့ၣ် ယအးလီၤလၢနစုပူၤခဲလၢာ်လီၤ. နကသူကျဲၤန့ၢ်ကသံၣ်ကသီလၢအဝဲအဂီၢ်လီၤ. ဘၣ်မနုၤအအီဘၣ်ကသံၣ်ကိးနံၤကိးနံၤကိးနံၤဒုး ဒ်ပမ့ၢ်မိၢ်ပၢ်အသိးန့ၣ် ပတအဲၣ်ဒိးထံၣ်ပဖိသ့ၣ်တဖၣ် ဘၣ်အီကသံၣ်ကသီဒံးဘၣ်နီၤ. ဘၣ်ဆၣ်သနာ်က့န့ၣ် လၢတဘျီဘျီန့ၣ် ပဝဲသ့ၣ်တဖၣ်လၢ မိၢ်ပၢ်သ့ၣ်တဖၣ်နီၤ ပတၢ်နာ်သ့ၣ်တဖၣ်န့ၣ် တဘျီန့ၣ် ကဒံကဒါဝဲသ့, ခီဖျိလၢပတၢ်ကွၢ်ဆၢၣ်မဲာ်ဘၣ်ပဖိသ့ၣ်တဖၣ်ဒ်အဃိသတးန့ၣ် ကဒံကဒါဝဲသ့အဃိသတးန့ၣ် ကဲထီၣ်က့ၤ တၢ်ခါန့ၣ် တၢ်လဲၤခီဖျိတခါလၢ တၢ်မၤကွၢ်ပှၤအါမံၤမးနီၤ. ဒီးအသီတခါန့ၣ် ယဖိခွါပာ်အီၤလၢ COVID စးထီၣ်ကတည်းကန့ၣ် COVID ဝဲကိးစ့ဝဲန့ၣ် အဝဲအိၣ်တဆူၣ်န့ၣ်ကိး 6 နံၣ်, တမ့ၢ် နမ့ၢ်တဲလၢအိၣ်တဆူၣ်အါဆူၣ်လဲၣ် နတဲတဘၣ်ဘၣ်, အိၣ်ဆူၣ်အါဆူၣ်လဲၣ် နတဲတဘၣ်, ဘၣ်မနုၤအဝဲန့ၣ် လဲၤလၢတၢ်လီၢ်အယံၤတသ့တန့ၢ်လၢၤဘၣ်မး, ဘၣ်မနုၤအဟၢဖၢတခါန့ၣ် ကဘၣ်ဒုးဝဲတၢ်အီၤ, ဒီး တၢ်လီၢ်အယံၤမ့ၢ်လဲၤန့ၣ် အဝဲခိးဝဲတကဲဘၣ်. အဃိသတးန့ၣ် လၢတၢ်အိၣ်မူ တၢ်လုၢ်အီၣ်လုၢ်အီသးသမူလၢဖိလံၤသ့ၣ်တဖၣ်အဂီၢ်သ့ၣ်တဖၣ်မ့ၢ်ဂ့ၤန့ၣ် ကဲထီၣ်တၢ်ကီတၢ်ခဲ, ဘၣ်ဆၣ်သနာ်က့န့ၣ် ယအၢၣ်လီၤတၢ်ကစၢ်ယွၤဧၢ, ယတသ့ဘၣ်, ဘၣ်ဆၣ်သနာ်က့ နသူယၤလၢနတၢ်ဖံးတၢ်မၤလီၤ. ယတၢ်နာ်န့ၣ် တမ့ၢ်ထဲအထီၣ်ဘးဘၣ်, တဘျီဘျီကဒံကဒါသ့ ဘၣ်ဆၣ်န့ၣ် နသူဒ်ယၤမးနီၤ, နသူယၤ, အဃိသတးန့ၣ် ယတၢ်နာ်န့ၣ် သုတကဒံကဒါတဂ့ၤ, ဝံသးစူၤပၢၢ်ယသး, လဲၤတၢ်ဒီးယၤ, ဘှီယတၢ်အိၣ်မူ, ယဃ့တၢ်လၢကစၢ်ယွၤ, ဒီး ပမ့ၢ်တဲလၢအပူၤန့ၣ် တနံၤန့ၣ် ဒ်ယမံမီၢ်တၢ်, တနံၤ ယမံမီၢ်တၢ် ယမံမီၢ်ဒ်လဲၣ်န့ၣ် အဝဲလဲၤတၢ်ဝဲန့ၣ် လီၤအူလၢထံန့ၣ်, အလီၤအူလၢထံ ပျိကွံာ်န့ၣ်ဟါမၢ်ဝဲန့ၣ် ယဃုပသံၣ်လီၤန့ၣ် ယဃုတထံၣ်ဝဲန့ၣ် အံၤတၢ်ကိၢ်တၢ်ဂီၤဘၣ်ပသ့ၣ်ယၤလၢ လၢတၢ်ချၢအဝဲအိၣ်တဆူၣ်ဝဲ, ဝဲလၢယဲယမံလၢယခါလၢယဖိမုၣ် ယမံပၢၢ်ထီၣ်တဘျီ ယမံတန့ၢ်လၢၤဘၣ်, ယမံတန့ၢ်အီၤ ဘၣ်မနုၤပဖိသၣ်ခါန့ၣ် ယနီၢ်န့ၣ် တဲပျးဃာ်ယၤလၢ ယကၠီတဂၤအံၤ အတၢ်မံမီၢ်စီၤ, တၢ်အံၤန့ၣ် ဟဲက့ၤဝဲနုာ်လၢပခိၣ်နူာ်ပူၤန့ၣ်နီၤ, ယသးပူၤန့ၣ် တန့ၢ်လၢၤဘၣ်, ယမံတန့ၢ်အီၤန့ၣ် ယလဲၤထွါထီၣ်တၢ်ချၢ ယကွၢ်အီၤန့ၣ် အဝဲဒၣ်မံနီၤ, အဝဲမံဝဲန့ၣ် ယက့ၤဝဲနုာ်ဝဲန့ၣ် ယဃ့ဘါထုကဖၣ်တၢ်, ယဃ့ဘါထုကဖၣ်တၢ်လၢတၢ်မ့ၢ်အထံမ့ၢ်နီၤ ကစၢ်ယွၤဧၢနီၤ, ယမံမီၢ်တၢ်တခါအံၤ ယခီၣ်တက့ၢ်ဘၣ်မ့ၢ်နီၤ, ယခီၣ်တက့ၢ်ဘၣ်, ဘၣ် ဝံသးစူၤဟ့ၣ်ယၤတၢ်ဂံၢ်တၢ်ဘါ, ကတိၤတၢ်ဒီးယၤ, ဘၣ်မနုၤအဃိသတးန့ၣ် တၢ်လဲၤခီဖျိသ့ၣ်တဖၣ်အိၣ်ဒ်အံၤ, ယနီၣ်စ့ၢ်ကီးန့ၣ် ယနၢ်ဟူဘၣ်တၢ်ကတိၤသ့ၣ်တဖၣ်ဒ်အံၤအဃိသတးန့ၣ်, ဝံသးစူၤဟ့ၣ်ယၤတၢ်ဂံၢ်တၢ်ဘါဒီးကတိၤယၤ, ဒုးသ့ၣ်ညါယၤလၢနအိၣ်ဒီးယၤမ့ၢ်နီၤ. ဒီးဖဲန့ၣ်ဆၢကတီၢ်န့ၣ် ကစၢ်ယွၤန့ၣ် အဝဲ ယဃ့ဘါထုကဖၣ်တၢ်ဝံၤဝဲန့ၣ် ယအိးထီၣ်လံာ်စီဆှံအီၤန့ၣ် အဝဲကတိၤတၢ်လၢယၤလီၤ. ဘၣ်မနုၤအဃိသတးန့ၣ် ကစၢ်ယွၤန့ၣ် ပဝဲသ့ၣ်တဖၣ်ပဘၣ်သ့ၣ်ညါလီၤ. ကစၢ်ယွၤန့ၣ်အိၣ်ဒီးပှၤကိးဆၢကတီၢ်ဒဲးလီၤ. အဖိသ့ၣ်တဖၣ်အသးအိၣ်တၢ်ဒ်လဲၣ်, ကွၢ်ဆၢၣ်မဲာ်တၢ်ဒ်လဲၣ်, တူၢ်ဘၣ်တၢ်ဒ်လဲၣ်န့ၣ် အဝဲသ့ၣ်ညါဝဲမ့ၢ်နီၤ. ဒီးဖဲန့ၣ်ဆၢကတီၢ်န့ၣ် အဝဲ ဖဲယအိးထီၣ်လံာ်စီဆှံန့ၣ် ယထံၣ်ဘၣ်ဝဲဒၣ်လၢလံာ်စံၣ်တဲၤတဲလီၤတၢ်အဆၢဒိၣ် 5 အဆၢဖိ 7 ဖဲန့ၣ်န့ၣ် အဝဲ ယဖးအီၤန့ၣ် တဲတၢ်မနုၤလဲၣ်, အဂ့ၢ်ဒ်အံၤ, လၢတၢ်မံမီၢ်အါမံၤအကျါန့ၣ် တၢ်ကလီကလီအိၣ်ဝဲလီၤ. ဒီးလၢတၢ်ကတိၤအါအကျါန့ၣ် အိၣ်ဝဲစ့ၢ်ကီးဒ်န့ၣ်အသိးလီၤ. မ့မ့ၢ်ပျံၤယွၤတက့ၢ်. လံာ်စီဆှံအဆၢတခါအံၤလီၤ. လၢအဖီခိၣ်ဒုးအိၣ်အါမးလီၤ. ဖဲန့ၣ် လံာ်စီဆှံတဆၢခါအံၤန့ၣ် အဝဲ လီၤဒ်သိးကစၢ်ယွၤန့ၣ်ကတိၤတၢ်လၢယၤ, တၢ်မံမီၢ်အိၣ်အကလုာ်ကလုာ်လီၤ. တဘျီဘျီန့ၣ်ကဘၣ်ကသ့, တဘျီဘျီန့ၣ်တဘၣ်အိၣ်ဝဲ. ဘၣ်ဆၣ်သနာ်က့သ့ၣ်ညါ ကစၢ်ယွၤအိၣ်ဒီးနၤ, နဘၣ်သ့ၣ်ညါလၢနဘၣ်ပျံၤကစၢ်ယွၤ, နဘၣ်နာ်ကစၢ်ယွၤတခါလီၤ. ဖဲန့ၣ်ဆၢကတီၢ်န့ၣ် ယသးန့ၣ်ဟဲဒိးန့ၢ်ဘၣ်က့ၤတၢ်သးစူၤဝဲန့ၣ်, ယစံးဘျုးက့ၤကစၢ်ယွၤဝဲန့ၣ်, ယရူလံာ်စီဆှံလၢယမၤန့ၢ်ဝဲအီၤန့ၣ် ယမံဘၣ်က့ၤဝဲနီၤ. အဃိသတးဒီး ပတၢ်လဲၤခီဖျိသ့ၣ်တဖၣ်အိၣ်ဝဲဒၣ်အါမးလီၤ. ဒီးပတဲလၢတၢ်နာ်အပူၤန့ၣ် ဖဲပကွၢ်ဆၢၣ်မဲာ်ဘၣ်တၢ်အပူၤန့ၣ် တၢ်နာ်သ့ၣ်တဖၣ်န့ၣ် ကဒံကဒါသ့ဝဲ, ဒီး ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါဝဲဒၣ်လၢ ပတၢ်နာ်သ့ၣ်တဖၣ်န့ၣ် ဖဲပအိၣ်တၢ်လီၢ်တပူၤလၢ်လၢ်အပူၤန့ၣ် ကစၢ်ယွၤန့ၣ်အိၣ်ဒီးပှၤထီဘိန့ၣ်လီၤ. အဃိသတးဒီး ပတၢ်အိၣ်မူန့ၣ် အိၣ်ဝဲအလွဲၢ်အါမံၤအါမံၤထဲလဲၣ်သနာ်က့န့ၣ် ပတၢ်နာ်သ့ၣ်တဖၣ်န့ၣ် ပဘၣ်သ့ၣ်ညါဝဲဒၣ်လၢ ကစၢ်ယွၤန့ၣ်အိၣ်ဒီးပှၤထီဘိ, ဒီးအဝဲစံးဆၢပတၢ် မိၣ်န့ၢ်သးလီသ့ၣ်တဖၣ်လၢပတၢ်လိၣ်သ့ၣ်တဖၣ်, ပတဘျီပဆိကမိၣ်လၢကစၢ်ယွၤန့ၣ် တကနၣ်လၢၤပှၤ, တအိၣ်လၢပကပၤလၢၤဘၣ်န့ၣ် အိၣ်သ့ဝဲ, ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အိၣ်ဒီးပှၤထီဘိန့ၣ် မ့ၢ်တၢ်လၢ ယတၢ်အိၣ်သးလၢယတၢ်လဲၤခီဖျိတမံၤစ့ၢ်ကီးလီၤ. လၢသၢဘီတဘီလၢကတၢၢ်တဘီန့ၣ်မ့ၢ်ဝဲဒၣ် ဖှံလီၤတၢ်မုၢ်လၢ်အချံ, ဖှံလီၤတၢ်မုၢ်လၢ်အချံ, ဒီးပတဲလၢတၢ်မုၢ်လၢ်န့ၣ် မ့ၢ်ဝဲဒၣ်လၢ ပဝဲကိးဂၤဒဲး ပဂီၢ်လီၤ. တၢ်မုၢ်လၢ် ပတၢ်မုၢ်လၢ်န့ၣ် ကဘၣ်မ့ၢ်တၢ်မုၢ်လၢ်လၢအမူလီၤ. ပတၢ်မုၢ်လၢ်သ့ၣ်တဖၣ်မ့ၢ်တအိၣ်န့ၣ် မ့ၢ်တၢ်လၢကကဲထီၣ်က့ၤ ပလီၤဂာ်ဒ်ဒီးတၢ်အသံလီၤ. အဃိသတးဒီး ပဝဲခရံာ်ဖိသ့ၣ်တဖၣ် ပဘၣ်ဆိၣ်ဂ့ၤ, ပဝဲသ့ၣ်တဖၣ်ခဲအံၤမ့ၢ်ဂ့ၤ, ဒီးခဲကိာ်တဃၣ်မ့ၢ်ဂ့ၤ, လၢပဂီၢ်န့ၣ် ပတၢ်မုၢ်လၢ်အိၣ်ဝဲလီၤ. တမ့ၢ်ပကသံလီၤထူလီၤယိာ်ဘၣ်မ့ၢ်နီၤ. ခဲကိာ်တဃၣ်အဂီၢ်န့ၣ် ပဂီၢ် ကစၢ်ယွၤကတအဲၣ်တီပာ်န့ၢ်ပဂီၢ်လၢပကက့ၤ ဘၣ်မနုၤပဘၣ်ထွဲဒီးအီၤအသိးမ့ၢ်နီၤ. အဃိသတးဒီး ပတၢ်အိၣ်မူန့ၣ် ပတၢ်မုၢ်လၢ်စ့ၢ်ကီးန့ၣ် သုတသံအဂီၢ်န့ၣ် မ့ၢ်တၢ်လၢအကါဒိၣ်လီၤ. ပကွၢ်ဆၢၣ်မဲာ်ဘၣ်တၢ်ခံခါခဲအံၤဒီး အကလုာ်ကလုာ်အမျိုးမျိုးလီၤ. ပဝဲမိၢ်ပၢ်သ့ၣ်တဖၣ်ခဲအံၤ ပကိၢ်ဘၣ်ဂီၢ်ဘၣ်တၢ်လၢပဖိပလံၤသ့ၣ်တဖၣ်, ဖိပိာ်ခွါသ့ၣ်တဖၣ်အဂီၢ်, ဒီးပဃုကျိၣ်ဃုကျဲဒ်သိးပဖိသ့ၣ်တဖၣ်ကထူၣ်ဖျဲးက့ၤလၢ ကျဲသ့ၣ်တဖၣ်အဂီၢ်, ဒီးပဝဲသ့ၣ်တဖၣ်လၢပဃ့ဘါထုကဖၣ်သပှၢ်ပှၢ်လၢဒ်သိးဒီး ပထံကီၢ်အံၤကမုာ်အဂီၢ်လီၤ. ဘၣ်ဆၣ်သနာ်က့န့ၣ် ယနၢ်ဟူဘၣ်ယဲပသရၣ်ဒိၣ်အတၢ်ကွဲးတခါ, ပဃ့ဘါထုကဖၣ်တၢ်လၢ ဟီၣ်ခိၣ်ကမုာ်အဂီၢ်န့ၣ်တမ့ၢ်ဘၣ်. ပဘၣ်ဃ့ဘါထုကဖၣ်တၢ်လၢ ပဝဲသ့ၣ်တဖၣ်ကိးဂၤဒဲးလၢပသးအပူၤမ့ၢ်နီၤ, ကမုာ်ထီၣ်, ကခုၣ်ထီၣ်, ကဂၢၢ်ထီၣ်ကျၢၤထီၣ်လၢတၢ်နာ်မ့ၢ်နီၤ, ပဘၣ်ဃ့ဘါထုကဖၣ်သပှၢ်ပှၢ်မ့ၢ်နီၤ. အဃိဒီးတၢ်သးဝံၣ်တခါန့ၣ် ကဲထီၣ်က့ၤတၢ်ဂံၢ်တၢ်ဘါလၢပဂီၢ်လၢပတၢ်မုၢ်လၢ်လီၤမၢ်ဘၣ်ဆၣ်သနာ်က့န့ၣ် ပဘၣ်ဃ့ဘါထုကဖၣ်အါထီၣ်လၢ ပဝဲသ့ၣ်တဖၣ်ပတၢ်နာ်သုတဟါမၢ်, ပတၢ်မုၢ်လၢ်သ့ၣ်တဖၣ်လၢ ပတၢ်မုၢ်လၢ်တၢ်လၢကစၢ်ယွၤန့ၣ် သုတဟါမၢ်အဂီၢ်စ့ၢ်ကီးန့ၣ် မ့ၢ်တၢ်လၢအလိၣ်ဝဲဒၣ်န့ၣ်လီၤ. တဘျီန့ၣ်ပှၤသးစၢ် အိၣ်ဝဲတဂၤမ့ၢ်နီၤ, အဝဲန့ၣ်မ့ၢ်ပှၤတဂၤလၢအအိၣ်ဒီးအတၢ်မုၢ်လၢ်ကွၢ်စိလၢ အဲၣ်ဒိးတဲဝဲဒၣ်လၢပှၤအါဂၤကသ့ၣ်ညါဝဲဒၣ်ကစၢ်ခရံာ်အတၢ်အဲၣ်န့ၣ်လီၤ. ဒ်အဝဲအတၢ်မုၢ်လၢ်အိၣ်ဝဲအသိးန့ၣ် အဝဲ ဟးဝဲမ့ၢ်ထံၣ်ပှၤန့ၣ် အဝဲတဲဝဲဒၣ်, ယ့ၣ်ၡူးန့ၣ်အဲၣ်နၤနီၤ. ဒီးအဝဲလဲၤဝဲတၢ်လီၢ်တတီၤမ့ၢ်ထံၣ်ဝဲပှၤဂၤန့ၣ် တဲပျးဝဲဒၣ် ယ့ၣ်ၡူးအဲၣ်နၤလီၤ. ဒီးဖဲန့ၣ်ဆၢကတီၢ်ဒီးထံၣ်ဝဲဒၣ်လၢဖါတံၢ်တဂၤ, ဖါတံၢ်တဂၤန့ၣ် အဝဲအမဲာ်တရံးတစဲးဝဲနီၤ, အမဲာ်တရံးတစဲးဝဲန့ၣ် အဝဲတဲအတံၢ် ကစၢ်ခရံာ်န့ၣ်အဲၣ်နၤတအါလီၤနီၤ. ဖဲန့ၣ်န့ၣ် အတံၢ်တဂၤတဲအီၤတၢ်မနုၤလဲၣ်, ဟဲမၤဆှီယၤတဂ့ၤ, လဲၤလၢနကျဲ, ယလဲၤယကျဲလီၤ, ဟဲမၤဆှီယၤတဂ့ၤ. ဖဲန့ၣ်အဝဲတဲဝဲဒၣ် အတံၢ်, ယ့ၣ်ၡူးန့ၣ်အဲၣ်နၤဒိၣ်မးနီၤ. ဖဲန့ၣ်အတံၢ်တဂၤန့ၣ် ဒဲပသံအမဲာ်သး. ဖဲန့ၣ်န့ၣ် အဝဲတဲဝဲဒၣ် ခီဖျိလၢယ့ၣ်ၡူးအတၢ်အဲၣ်, ခီဖျိလၢယ့ၣ်ၡူးအမံၤအဃိသတးန့ၣ် ယဝံသးစူၤနၤပေါ့နော်, ယပျၢ်နတၢ်ကမၣ်လီၤ. ခီဖျိလၢခရံာ်အမံၤအဃိသတးန့ၣ် ယပျၢ်နတၢ်ကမၣ်လီၤ. ဖဲန့ၣ်ဆၢကတီၢ်န့ၣ် အဝဲထွါထီၣ်ဝဲဒၣ်လီၤ. ဖဲန့ၣ်အတံၢ်တဂၤန့ၣ် အဝဲဟဲက့ၤတုၤလၢဟံၣ်ဝဲန့ၣ် လၢအနၢ်ပူၤမ့ၢ်ဂ့ၤ လၢအသးပူၤန့ၣ် အဝဲနၢ်ဟူဝဲဒၣ်လၢ ဖိသၣ်မုၣ်တဂၤအတၢ်တဲအီၤလၢ ယ့ၣ်ၡူးအဲၣ်နၤ, လၢခရံာ်အမံၤအဃိသတးန့ၣ် ယပျၢ်နတၢ်ကမၣ်. အဝဲနၢ်ဟူဝဲဒၣ်တၢ်ကတိၤတခါအံၤတလီၢ်လီၢ်တလီၢ်လီၢ်လီၤ. ဖဲန့ၣ်ဆၢကတီၢ်န့ၣ် အတံၢ်တဂၤန့ၣ် အိၣ်တကဲတုၤဒၣ်လဲာ် အဝဲ လဲၤဝဲဒၣ်လၢ တၢ်အိၣ်ဖှိၣ်သရၣ်အအိၣ်ဒီးအဝဲ တဲဝဲဒၣ် ဖိသၣ်တဂၤအံၤအတၢ်မၤတၢ်ဒီးအီၤ, ဒီးဖဲန့ၣ်ဆၢကတီၢ်န့ၣ် သရၣ်န့ၣ်အတၢ် တဲပျးက့ၤဝဲဒၣ်ကစၢ်ခရံာ်အဂ့ၢ်ပေါ့နော်, လၢ ကစၢ်ခရံာ်အတၢ်အဲၣ်ဝဲပဝဲပှၤဟီၣ်ခိၣ်ဖိ, ဒီးအတၢ်တူၢ်သံသး အတၢ်အုၣ်က့ၤခီၣ်က့ၤသ့ၣ်တဖၣ် ဖဲန့ၣ်ဆၢကတီၢ်န့ၣ် အဝဲသ့ၣ်ညါအါထီၣ်အီၤန့ၣ် ဘၣ်တနံၤန့ၣ် သးစၢ်မုၣ်တဂၤအတၢ်လဲၤတၢ်အပူၤန့ၣ် ထံၣ်ဝဲဒၣ်လၢ ပှၤ ဖါတံၢ်တဂၤပေါ့နော်, မၤသးကဆှီဒီး ဖဲန့ၣ်ဖါတံၢ်တဂၤအတၢ်နီၢ်ကစၢ်အီၤန့ၣ် အဝဲတသ့ၣ်ညါဝဲ, ဒီးဖဲဖါတံၢ်တဂၤန့ၣ်တဲအီၤဝဲ နသ့ၣ်ညါယၤ တဲတၢ်တသ့ၣ်ညါဘၣ်. ဖဲန့ၣ်န့ၣ် ဖါတံၢ်တဂၤန့ၣ်တဲအီၤတၢ်မနုၤလဲၣ်န့ၣ်, ယၤန့ၣ် ယမ့ၢ်ပှၤလၢအဒဲနဘီလီၤ. လၢယတသ့ၣ်ညါကစၢ်ခရံာ်အခါန့ၣ် ယဒဲဘၣ်နဘိမ့ၢ်နီၤ. ခဲအံၤမ့ၢ်လၢခီဖျိလၢ နဖှံလီၤန့ၢ်ယၤ တၢ်မုၢ်လၢ်အချံလၢ နတဲပျးသးလၢ ယ့ၣ်ၡူးအဲၣ်ယၤ, ယ့ၣ်ၡူးအမံၤအဃိသတးန့ၣ် ယပျၢ်နတၢ်ကမၣ် တၢ်ကတိၤတခါအံၤန့ၣ် စဲဘူးတံၢ်လၢယသးယနၢ်ပူၤန့ၣ် မ့ၢ်တၢ်ကဲထီၣ်တၢ်လဲလိာ်က့ၤယသး လၢယတၢ်အိၣ်မူကဲထီၣ်တၢ်အိၣ်မူလၢအသီလီၤ. အဃိသတးန့ၣ် တၢ်မုၢ်လၢ်လၢအဟါမၢ်တ့ၢ်မ့ၢ်နီၤ, ဟါမၢ်တ့ၢ်အဃိသတး ယလူၤယသး ဒီးယလဲၤဒ်ယတၢ်ဘၣ်သး ယတရံးယသး ဘၣ်ဆၣ်ခီဖျိလၢ နတၢ်ကတိၤတခါန့ၣ် ကဲထီၣ်က့ၤ ယတၢ်အိၣ်မူန့ၣ် ကဲထီၣ်က့ၤတၢ်အိၣ်မူလၢအသီ, ယတၢ်မုၢ်လၢ်အံၤန့ၣ် မ့ၢ်တၢ်မုၢ်လၢ်လၢကစၢ်ယွၤ လၢအိၣ်ဒီးယၤအဃိသတးန့ၣ် ယတၢ်တိာ်တၢ်မုၢ်လၢ်န့ၣ် ဆူညါန့ၣ် ယကမ့ၢ်ပှၤလၢအကစံၣ်တဲၤတဲလီၤ ကစၢ်ခရံာ် အတၢ်အုၣ်က့ၤခီၣ်က့ၤဆူညါန့ၣ်လီၤ. ဖဲန့ၣ်ဆၢကတီၢ်န့ၣ် သးစၢ်မုၣ်တဂၤလၢဖါတံၢ်တဂၤန့ၣ် အဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အစံၣ်တဲၤတဲလီၤက့ၤ ကစၢ်ခရံာ်အဂ့ၢ် လၢဖဲအဝဲလဲၤတၢ်လီၢ်တတီၤဘၣ်တတီၤအပူၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်ကိးဂၤဒဲးမ့ၢ်နီၤ, ပတၢ်မုၢ်လၢ်သ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမံၤအါမျိုးလီၤ. ပဝဲမိၢ်ပၢ်သ့ၣ်တဖၣ် ပဆၢမုၢ်လၢ်ဝဲဒၣ် လၢပဖိပလံၤသ့ၣ်တဖၣ်ကဒိၣ်ထီၣ်လၢသူၣ်ဂ့ၤသးကျိၤ, ဒီးဒ်န့ၣ်အသိး သရၣ်သမါသ့ၣ်တဖၣ်စ့ၢ်ကီးဆၢမုၢ်လၢ်ဝဲဒၣ် အပျဲၢ်အဘီၣ်သ့ၣ်တဖၣ် ကဒိးန့ၢ်ဘၣ်ဝဲဒၣ် တၢ်ကူၣ်ဘၣ်ကူၣ်သ့ဝဲၤကျိၤလၢသူၣ်ဂ့ၤသးကျိၤတနီၤမ့ၢ်ဂ့ၤ လၢနီၢ်ခိနီၢ်ခီမ့ၢ်ဂ့ၤ, ဒ်န့ၣ်အသိး တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်စ့ၢ်ကီးဆၢမုၢ်လၢ်ဝဲဒၣ်လၢ တၢ်အိၣ်ဖှိၣ်ဖိသ့ၣ်တဖၣ် ကဒိးန့ၢ်သူၣ်ဂ့ၤသးကျိၤ ကဒိးန့ၢ်ဘၣ်ကစၢ်ယွၤအကလုၢ်ကထါ ကဒိးန့ၢ်ဘၣ်ကစၢ်ယွၤ ဘၣ်တဟါန့ၣ် ပဘါသကိးယွၤလၢကျဲးစၢးကရၢကတီၢ်လီၤ. ပဝဲမိၢ်ပၢ်သ့ၣ်တဖၣ်မ့ၢ်ဂ့ၤ, သရၣ်သမါသ့ၣ်တဖၣ်မ့ၢ်ဂ့ၤ, ပဖိမုၣ်ဖိခွါသ့ၣ်တဖၣ်မ့ၢ်ဂ့ၤ, ပဘၣ်တိာ်သူၣ်ပာ်သးက့ၤပတၢ်အိၣ်မူလီၤ. ဘၣ်မနုၤအဃိသတးလဲၣ်န့ၣ်, မ့ၢ်ဒၣ်လၢကစၢ်ယွၤအတၢ်အဲၣ်ပှၤအဃိသတးန့ၣ် ပအိၣ်ဆၢထၢၣ်ပအိၣ်မူဘၣ်လီၤနီၤ. အဃိသတးဒီး ပတၢ်ဘူၣ်တၢ်ဘါယွၤအပူၤန့ၣ် ပတၢ်မုၢ်လၢ်သ့ၣ်တဖၣ်န့ၣ် ကမ့ၢ်တၢ်မုၢ်လၢ်လၢပဟဲန့ၣ် ကမ့ၢ်ဒၣ်လၢတၢ်ဟဲဘူၣ်ထီၣ်ဘါထီၣ်ယွၤဘၣ်နီၤ. ဖဲပဘါယွၤဆၢကတီၢ်န့ၣ် ပထံၣ်ဘၣ်ဝဲဒၣ်တၢ်မနုၤလဲၣ်န့ၣ် သးစၢ်သ့ၣ်တဖၣ် ဖီၣ်ထီၣ် phone န့ၣ် ဂဲၤပသံ game န့ၣ်, ဂဲၤ game တနီၤတနီၤန့ၣ် ကွၢ်ပသံ YouTube, ဒီးဖဲန့ၣ်ဆၢကတီၢ်န့ၣ် ယသးန့ၣ်တမုာ်ဘၣ် ယမ့ၢ်ထံလီၤနီၤ. ဘၣ်မနုၤအဃိသတးလဲၣ်န့ၣ် ပထံၣ်ဘၣ်ပဖိသ့ၣ်တဖၣ်လဲၤတၢ်ဒ်န့ၣ် ကဲထီၣ်က့ၤတၢ်ဘၣ်ယိၣ်လၢ ပတၢ်အိၣ်မူပူၤနီၤ. ပဖိသ့ၣ်တဖၣ်လဲၤတၢ်ဒ်အံၤ ယံာ်ထီၣ်ယံာ်ထီၣ်န့ၣ် အဝဲသ့ၣ်တဖၣ် အနီၢ်ခိဒုးဟဲတုၤလၢသရိာ်ဘၣ်ဆၣ်သနာ်က့ အနီၢ်သးန့ၣ်တတုၤလၢ ကစၢ်ယွၤအတၢ်ဘၣ်အသးအပူၤဘၣ်န့ၣ် ကဲထီၣ်က့ၤတၢ် သးဘၣ်ဒိတမံၤလၢယပူၤဘၣ်နီၤ. အဃိသတးဒီး ဖဲအသ့န့ၣ် ပမ့ၢ်ဘါယွၤန့ၣ် ယကွၢ်ဖိသၣ်သ့ၣ်တဖၣ် သူၣ်စၢ်သးဘီၣ်သ့ၣ်တဖၣ် မ့ၢ်ဖီၣ်ထီၣ် phone ဆိ ယဟးဆှံသ့က့ၤအဝဲသ့ၣ်တဖၣ်အတၢ်ဘၣ်နီၤ. အဃိသတးဒီး ပထံၣ်ဘၣ်စ့ၢ်ကီးတနီၤ ပဝဲမိၢ်ပၢ်သ့ၣ်တဖၣ် ပတနီၤဒုမိၢ်ပၢ်ကတိၤသူၣ်ပာ်သးကွၢ်, တနီၤဒုတတိၤသူၣ်ပာ်သးဘၣ်. တဘျီပဘါယွၤဆၢကတီၢ်န့ၣ် ပအဲၣ်ဒိးဘါယွၤအ့ၣ်အ့ၣ်ဆံးဆံးဝီန့ၣ် ပဖိသ့ၣ်တဖၣ်မၤက့ၣ်သး ပဖိသ့ၣ်တဖၣ်ဂဲၤဆူၣ်အီၤန့ၣ် ဒ်သိးကဂၢၢ်ထီၣ်န့ၣ် ပဝဲပဟ့ၣ်လီၤဘၣ် phone, ပဝဲပဖိသ့ၣ်တဖၣ်န့ၣ် ကွၢ် phone ဂဲၤ phone လၢအကလုၢ်ပဲာ်အီၤ ဘၣ်ဆၣ်သနာ်က့န့ၣ် တၢ်အံၤသ့ၣ်တဖၣ်န့ၣ် ကဲထီၣ်က့ၤဝဲဒၣ် တၢ်လၢ တၢ်ဘူၣ်ထီၣ်ဘါထီၣ်ယွၤအပူၤန့ၣ် ပမၤဟးဂီၤက့ၤပဖိပလံၤသ့ၣ်တဖၣ်သ့အဂီၢ်နီၤ. အဃိသတးဒီး ပတၢ်မုၢ်လၢ်လၢပဟဲဆူကစၢ်ယွၤအအိၣ်န့ၣ် ကမ့ၢ်တၢ်လၢလိၤလိၤဆူကစၢ်ယွၤအအိၣ်န့ၣ် မ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. အဃိသတးဒီးပဝဲကစၢ်ဖိမုၣ်ဖိခွါသ့ကိးဂၤဒဲးမ့ၢ်နီၤ, ပတၢ်မုၢ်လၢ်ကစၢ်ယွၤန့ၣ် ကမ့ၢ်တၢ်လ့ၤတူၢ်လ့ၤတီၤလၢသူၣ်လၢသးလီၤနီၤ. ဘၣ်မနုၤတဘျီပဟဲ ပဟဲပနီၢ်ခိလီၤ ပသးသ့ၣ်တဖၣ်န့ၣ် ယံာ်န့ၣ် ကစၢ်ယွၤမ့ၢ်တဘၣ်အသးဒီး ပမ့ၢ်တၢ်ကလီကလီစ့ၢ်ကီးန့ၣ်လီၤ. အဃိသတးဒီး ဒ်လံာ်ထါစံးထီၣ် 126 တဲဝဲအသိးမ့ၢ်နီၤ, ပှၤလၢအဖှံတၢ်အိၣ်ဒီးအမဲာ်ထံလီၤ ကကိးတၢ်ဒီးတၢ်သးခုလီၤ. လဲၤဝဲဒီးလဲၤဝဲမဲာ်ထံလီၤ, ဒီးအိၣ်ဒီးဖှံတၢ်ချံန့ၣ် ဟဲက့ၤဝဲဟဲက့ၤဝဲ, ဒီးအသူၣ်ဖှံသးညီအိၣ်ဒီးအဘူးကဒိၣ်သ့ၣ်တဖၣ်လီၤ. ပလဲၤခီဖျိဘၣ်တၢ်အါမံၤလီၤ. ဟံၣ်ဒူၣ်ဃီထၢ တၢ်အိၣ်ဖှိၣ်အပူၤ နီတဂၤစိၤစိၤ ကီခဲအိၣ် ကွၢ်ဆၢၣ်မဲာ်ဘၣ်န့ၣ်အိၣ်လီၤ. ဘၣ်ဆၣ်သနာ်က့န့ၣ် ပဘၣ်သ့ၣ်ညါဝဲဒၣ် ပဘၣ်တၢ်အဲၣ်လၢ တၢ်အဲၣ်လၢအအိၣ်လၢပပူၤ ယွၤအတၢ်အဲၣ်သ့ၣ်တဖၣ်န့ၣ် ပကခီနီၤလၢပှၤဂၤအဂီၢ်ကသ့, ဒီးပတၢ်နာ် တၢ်ချံအတၢ်နာ်သ့ၣ်တဖၣ်န့ၣ် ကဘၣ်ဒိၣ်ထီၣ်ယိာ်ထီၣ်ဝဲဒၣ်, ဒီးဒ်န့ၣ်အသိး ပတၢ်မုၢ်လၢ်စ့ၢ်ကီးန့ၣ် ကမ့ၢ်တၢ်မူ, ဒီးကမ့ၢ်တၢ်လၢအထီၣ်ဘးလၢကစၢ်ယွၤအအိၣ်လိၤလိၤ လၢပတၢ်အိၣ်မူပူၤစ့ၢ်ကီးန့ၣ်တက့ၢ်. တနံၤညါအံၤ တၢ်ကစီၣ်န့ၣ် ကကဲထီၣ်က့ၤန့ၢ်ပှၤသးတၢ်ဂံၢ်တၢ်ဘါ, ဒီးပဝဲသ့ၣ်တဖၣ်ကိးဂၤဒဲး ကစၢ်ယွၤကဆိၣ်ဂ့ၤဆိၣ်ဝါပှၤတက့ၢ်. တၢ်ဘျုး. စံးဘျုးဘၣ်က့ၤ ပဒ့မုၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါ ဒီးအတၢ်လဲၤခီဖျိ ဒီးတၢ်အုၣ်သးသ့ၣ်တဖၣ်န့ၣ်လီၤ. အခဲအံၤ ပကလဲၤဆူတၢ်ထၢဖှိၣ်အဆၢကတီၢ်န့ၣ်လီၤ. ဒီးတၢ်ထၢဖှိၣ်အဆၢကတီၢ်န့ၣ် ဒီးပကနၢ်ဟူဘၣ်တၢ်သးဝံၣ်လၢဖိမုၣ် ဆံၣ်စိခရံာ်ဒီးဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. အဆိပကလုၢ်ထီၣ်တၢ်မၤဘူၣ် အိၣ်လၢမူခိၣ်ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ကစၢ်သးဘိယွၤဒိၣ်မးလီၤ. ပၢ်သးဘိယွၤဧၢ, နဟ့ၣ်ပှၤတၢ်အကျါ, ဟ့ၣ်ဆၢက့ၤနၤဒုတလၢတပှဲၤဘၣ်, ဘၣ်ဆၣ်သနာ်က့ပၢ်ဧၢ, ဝံသးစူၤဒီးတူၢ်လိာ်ဘၣ်ပတၢ်ဟ့ၣ်သ့ၣ်တဖၣ်န့ၣ်တက့ၢ်. န့ၣ်သိးပဒီပုၢ်ဒီဝဲၢ်သ့ၣ်တဖၣ်လၢဟ့ၣ်မၤဘူၣ်မၤတီၢ်တၢ် လၢတၢ်လိၣ်ကိးကပၤဒဲးသ့ၣ်တဖၣ်မ့ၢ်ဂ့ၤ, ဒီးပဒီပုၢ်ဒီဝဲၢ်သ့ၣ်တဖၣ်အိၣ်လၢလီၢ်ယံၤမ့ၢ်ဂ့ၤ, အိၣ်လၢလီၢ်ဘူးမ့ၢ်ဂ့ၤ, အိၣ်လၢထံဂၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, ပၢ်ဧၢ, ဆိၣ်ဂ့ၤဒီးမၤစၢၤလၢ်ဘၣ်အဝဲသ့ၣ်တဖၣ် လၢအတၢ်ဟ့ၣ်ဖီခိၣ်ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ, ဒ်န့ၣ်အသိးပှၤလၢအိၣ်ဖျဲၣ်လါ November ဘီသ့ၣ်တဖၣ်လၢဟ့ၣ်မၤဘူၣ်မၤတီၢ်ဝဲဒၣ် ဖီထူၣ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢဟ့ၣ်မၤဘူၣ်မၤတီၢ် ဃုသးတစှီၤမ့ၢ်ဂ့ၤ, တၢ်ဆံဆဲၣ်ပူတပူမ့ၢ် တၢ်သးဆိသ့ၣ်တဖၣ်မ့ၢ်ဂ့ၤ, ပၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပဝဲယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး လၢဖဲဘူၣ်သကိးဘါသကိးတၢ်ပတၢ်ဟ့ၣ်သ့ၣ်တဖၣ်က့ ပၢ်ဧၢ, ဝံသးစူၤဒီးတူၢ်လိာ်န့ၢ်ဘၣ်အီၤန့ၣ်တက့ၢ်. ပတၢ်မၤဘူၣ်အံၤ ဒီးပာ်လီၤသးလၢကစၢ်စုပူၤလီၤ. ဝံသးစူၤတူၢ်လိာ်ဘၣ်န့ၣ်တက့ၢ်. လၢယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. စံးဘျုးဘၣ်က့ၤ ပမါသရၣ်မုၣ်ဒီးဖိမုၣ်သ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤ. တချုးလၢပလဲၤလၢတၢ်ထုကဖၣ်လၢပှဲၤဒံးဘၣ်ဒီး ပကနၢ်ဟူဘၣ်တၢ်ဘိးဘၣ်သ့ၣ်ညါဒီးတၢ်ထုကဖၣ်အဂ့ၢ်န့ၣ်လီၤ. ပသးခုဒီးပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ် လၢပဘၣ်ဒီးတနံၤညါအံၤ ပှၤလၢနုာ်လီၤတၢ်ထုကဖၣ်တၢ်သွဲသ့ၣ်တဖၣ် ဒီးပအိၣ်စ့ၢ်ကီးဒီး ပဟါခီနွံပာ်ဖီတၢ်ဘူၣ်တၢ်ဘါအံၤ ဒီးပသးခုလၢပအိၣ်ဒီးကစၢ်ကလုၢ်ကထါ လၢတၢ်ညါအံၤပသရၣ်မုၣ်ဃုာ်ဒီး ပှၤလၢအမၤသကိးတၢ်သ့ၣ်တဖၣ် ဒီးပသးခုလၢ တဟါညါအံၤပအိၣ်ဘၣ်လၢယွၤအဂီၢ်ပူၤန့ၣ်လီၤ. ဒီးပအဲၣ်ဒိးဘိးဘၣ်သ့ၣ်ညါဆိစ့ၢ်ကီးဝဲဒၣ် ခဲမုၢ်ဆ့ၣ်ဟါခီ ပအိၣ်ဒီးတၢ်မၤလိကစၢ်အကလုၢ်ကထါ ဟါခီ 4 နၣ်ရံၣ်စ့ၢ်ကီးလီၤ. အဃိပကွဲမုာ်ဘၣ် ပဝဲကစၢ်ဖိမုၣ်ဖိခွါကိးဂၤဒဲး ပကမၤလိသကိးကစၢ်ယွၤကလုၢ်ကထါဒ်ယွၤသးစီဆှံနဲၣ်ပှၤအသိးန့ၣ်တက့ၢ်. တနွံညါအံၤ မုၢ်ယဲၢ်နံၤန့ၣ် ပဝဲသ့ၣ်တဖၣ် ပအိၣ်ဒီးလါ November အဂီၢ် တၢ်ဒုၣ်တၢ်အီၣ်တၢ်ထုကဖၣ်န့ၣ်လီၤ. ပကွဲမုာ်ကစၢ်ယွၤလါ November တလါညါအံၤ ပဝဲပဘၣ်ဆိၣ်ဂ့ၤ ပကွဲမုာ်သရၣ်ခံဂၤ သရၣ်သမူခံဂၤ ဘၣ်ဆၣ်ပတၢ်ကဲထီၣ်န့ၢ်ပှၤသရၣ်သမူသၢဂၤ အဂ့ၢ်ဒ်လဲၣ် ပတံၤသရၣ်ဒိၣ်စိ အဝဲဒၣ်တဲဒၣ် အဲ ယကဘၣ်ဟဲအုၣ်သးဒ်နၢ်ဟူတၢ်ဒုၣ်တၢ်အီၣ်အဃိန့ၣ် အဝဲဒၣ်ကဟဲ ဒီးအဝဲဒၣ် တနွံညါအံၤဒ်ပကအိၣ်ဒီးသရၣ်သမူသရၣ်ဒိၣ်သၢဂၤ အဃိန့ၣ် ပကွဲမုာ်ယွၤပှၤဂီၢ်မုၢ်သ့ၣ်တဖၣ် ဘၣ်ဃးဒီးယွၤကလုၢ်ကထါဒ်ပဝဲသ့ၣ်တဖၣ် ပကမၤန့ၢ်ဘၣ်အီၤလၢပှဲၤပှဲၤလၢသရၣ်သမူသၢဂၤအအိၣ် အဃိ မ့မ့ၢ်လၢမိၢ် မ့မ့ၢ်လၢပၢ် မ့မ့ၢ်လၢတၢ်ပာ်စီဆှံသးတၢ်ဘါဒ် ပဝဲသ့ၣ်တဖၣ် ပကဟံးန့ၢ်တၢ်မူဒါ ဒ်ပဝဲသ့ၣ်တဖၣ် တၢ်ရဲၣ်တၢ်ကျဲၤအိၣ်ဝဲဒၣ်အသိးလီၤ. မ့မ့ၢ်တၢ်သိၣ်လိမ့ၢ်ဂ့ၤ တၢ်အုၣ်သးမ့ၢ်ဂ့ၤဒ်ကအိၣ်လၢသရၣ်သၢဂၤအစုပူၤန့ၣ် ဒီးပကသ့ၣ်နီၣ်ဘၣ်စ့ၢ်ကီးပတံၤသရၣ်ဒိၣ်စိ အမါန့ၣ်မ့ၢ်နာ်ကီမံတန့ၢ်ဘၣ် အဃိပကသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးပကသ့ၣ်နီၣ်ဘါထုကဖၣ်စ့ၢ်ကီး ပမၤဝဲဒၣ် န့ၣ် တမ့ၢ်ပမၤဝဲဒၣ် ကစၢ်ယွၤမၤန့ၢ်ပှၤကျဲမုၢ်ခိၣ်တဘိ ဒီးတနံၤတနံၤန့ၣ်ဘၣ်လဲၤခီၣ်က့ၤ ဒီးမဲာ်ညါယဆိ ယတခီၣ်ဘူးက့ၤနီတဘျီက့ၤဘၣ်ခီၣ်က့ၤ ဘၣ်မနုၤလဲၣ်ဆိုတော့ ပတၢ်န့ၣ်က့ၤကၠိက့ၤထီၣ်ဘျီန့ၣ် ဘၣ်ခီၣ် ဘၣ်ပာ်နံၤမဲာ်တဘျီဘျီ ဘၣ်ပာ်အုၣ်မဲာ် ဘၣ်ပာ်ဟံးမဲာ်တဘျီဘျီ အနးကတၢၢ်ပဖိပလံၤလၢ ပသ့ၣ်ညါတလးနတဲထီၣ်တဂ့ၤ ကျဲတဃ့ဒံးဘၣ် ထီၣ်လံ အလါ ယဘၣ်လဲၤမၤလိတၢ်သးစူၤလၢကျဲမုၢ်ခိၣ်ဖီခိၣ် တနံၤဘၣ်တနံၤအဃိန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီး ဒီးပှၤလၢဘီန့ၢ်ပှၤကျဲဒီးပပာ် ပတူၢ်ပာ်ဝဲဒၣ် ယဆိကမိၣ်တနွံညါအံၤဒီးပမ့ၢ်ဝံၤဘၣ်ဖုးဒုး ပှၤသ့ၣ်တဖၣ်မ့ၢ်တၢ်ဘျုးတၢ်ဆိၣ်ဂ့ၤလီၤ. ဒီးပသ့ၣ်နီၣ်ဘါထုကဖၣ်စ့ၢ်ကီး တလါညါဒ်မ့ၢ်ခရံာ်ဖိအံၤဃီဖိအလါအသိး ဒူၣ်ဖိထၢဖိကိးဒူၣ်ဒဲး ကအိၣ်ဒီးတၢ်အဲၣ်တၢ်ကွံဒ်တၢ်ညါကစၢ်ကလုၢ်ကထါနဲၣ်ပှၤအသိး ဒီးတကးဒံးဘၣ် ပအိၣ်စ့ၢ်ကီးဒီး ပ 14, 15 န့ၣ် ပကဘၣ်တူၢ်လိာ်ဝဲဒၣ် ဖုအီၣ်ဖုဝါတၢ်ရ့လိာ်မုာ်လိာ် လၢကဟဲလီၤဘၣ်လၢကီၢ်တီအူပကူ လၢကီၢ်တီအူ လၢကီၢ်တီအူတဘ့ၣ်အပူၤန့ၣ် ပဝဲလၢမ့ၢ်ဆၢကတီၢ်ခရံာ်တၢ်အိၣ်ဖှိၣ် ပဝဲသ့ၣ်တဖၣ် ပကဘၣ်တူၢ်လိာ်ဝဲဒၣ်အဃိန့ၣ် ပသးခု လၢပဝဲသ့ၣ်တဖၣ် ပမ့တမ့ၢ်တၢ်နီတမံၤဘၣ်ဆၣ် ပသးခုဒိၣ်မး လၢပကတူၢ်လိာ်ဘၣ်ဒ် ဖုအီၣ်ဖုဝါတၢ်ရ့လိာ်မုာ်လိာ်တနံၤညါအံၤ ဒီး ပကၠီဒ်ပကၠီတၢ်သးဝံၣ်လံ အဃိသတးန့ၣ် ဆိကမိၣ်ပကသး အါကူဝဲဒၣ်ပဖုအီၣ်ဖုဝါသ့ၣ်တဖၣ် အစ့ၣ်သ့ၣ်တဖၣ် ပတၢ်တန့ၢ်ဘၣ်. အဃိသတးန့ၣ် ပကဘၣ်မၤသကိးတၢ် ဒီးခရံာ်တၢ်အိၣ်ဖှိၣ် မိၢ်သ့ၣ်တဖၣ် ပၢ်သ့ၣ်တဖၣ် ဒီးသူၣ်စၢ်သးဘီၣ်သ့ၣ်တဖၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကကၠီက့ၤအီၤဒီး ပကတဲလီၤတံၢ်လီၤက့ၤပသး ဒီးပဝဲသ့ၣ်တဖၣ် ပကမၤသကိးအီၤလၢတၢ်သူၣ်အိၣ်သးအိၣ်န့ၣ်တက့ၢ်. ပတၢ်တၢ်ဆၢကတီၢ်ပိာ်မုၣ်ဒ် 3 နၣ်ရံၣ် အဃိန့ၣ် ပဝဲသ့ၣ်တဖၣ် ကမုၢ်ဆ့ၣ်ဟါခီ ပဝဲဖုအီၣ်ဖုဝါသ့ၣ်တဖၣ် ဖိလံၤသ့ၣ်တဖၣ်ဃုာ်ဒီး ခရံာ်တၢ်အိၣ်ဖှိၣ် သူၣ်စၢ်သးဘီၣ်မ့ၢ်ဂ့ၤ မိၢ်ပၢ်သရၣ်သမါသ့ၣ်တဖၣ်န့ၣ် ပကကၠီတၢ်တူၢ်လိာ်တၢ်သးဝံၣ် ပကွဲမုာ်ပှၤကိးဂၤဒဲးစ့ၢ်ကီး လၢတၢ်ဂ့ၢ်အံၤစ့ၢ်ကီးန့ၣ်လီၤ. ဒီးပသ့ၣ်နီၣ်ဘါထုကဖၣ် ပှၤဘၣ်ဆူးဘၣ်ဆါသ့ၣ်တဖၣ် ပဒီပုၢ်ဖိမုၣ် လၢအမ့ၢ်ဒၣ် အေးချမ်းမ့ၢ် အဝဲဒၣ် အေးချမ်းမ့ၢ် ဆိုတာ တမ့ၢ်လၢအစိၤကၠီ အေးချမ်းမ့ၢ်ဘၣ် လၢနိၣ်ကူသဂီ ပပုၢ်ဒ့မုၣ် အေးချမ်းမ့ၢ် အဝဲဒၣ် ဘၣ်ကွၢ်ဆၢၣ်မဲာ်ဒီး ဘၣ်ကွဲးဘၣ်ဃါသးလၢအမ့ၢ်အူမၤက့ပူၤန့ၣ်အိၣ်ဒီး အဝဲဒၣ်အစ့ၣ်တခါအဃိန့ၣ် ကဘၣ်ကွဲးဘၣ်ဃါသး ပသ့ၣ်နီၣ်ဘါထုကဖၣ်လၢအဂီၢ် ဒီးပပုၢ်ဒ့မုၣ်လၢအမ့ၢ်ဝါဖိ ဘါသကိးတၢ်ဒီးပှၤန့ၣ်လီၤ. အဝဲဒၣ် ဒီးပှၤလံ ကဘၣ်ဆံးစၢ်ဘူးဒီးလံ အိၣ်ဒီးအ့ၣ်ကီၢ်တၢ်ဆူးတၢ်ဆါတခါအံၤစ့ၢ်ကီး ဘါထုကဖၣ်, ဒီးတနံၤအံၤထံၣ်ဘၣ်ဒၣ်ပသရၣ်မုၣ်တဂၤ, အဝဲယဲယနံၤဒီးပှၤဒီးပဘါထုကဖၣ်မူအီၤဖးယံာ် တနံၤအံၤကစၢ်ကိးက့ၤအီၤ အဃိန့ၣ်ကမၢကမၣ် ယတနၢ်ဟူဆါခီပူၤ, အဃိန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢဝၤ, ဒီးဒ်မ့ၢ်ပှၤမၤတၢ်လၢခွဲးဆၢအသိးန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီး ပသရၣ်လၢအိၣ်လီၤတဲာ် ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ပသ့ၣ်နီၣ်ဘါထုကဖၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး ဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်အဂီၢ်စ့ၢ်ကီး, သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်တက့ၢ်. ပဝံၤဒ်သရၣ်မုၣ်လၢကဘါထုကဖၣ်ဒ်ယဆိကမိၣ် သ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. ဒီးအဝဲဒၣ်လီၤဆီဒၣ်တၢ် ဖိဆံးသ့ၣ်တဖၣ် သ့ၣ်နီၣ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ် ဒီးလီၤလီၤဆီဆီ သ့ၣ်ညါဘၣ်လၢ ရာသီဥတု ကူးပြောင်းက့ၤ ပှၤဆူးပှၤဆါဝဲဒၣ်အါအဃိန့ၣ် သ့ၣ်နီၣ်ဘါထုကဖၣ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီး, မ့ၢ်တၢ်လၢပအဲၣ်ဒိးဖိဘၣ်သ့ၣ်ညါပာ်ဖျါတၢ်ထုကဖၣ်စ့ၢ်ကီး ဒီးမ့ၢ်စ့ၢ်ကီးတၢ်စံးဘျုးလၢတနံၤအံၤပှၤလၢနုာ်လီၤတၢ်ထုကဖၣ်အဂီၢ်န့ၣ်လီၤ. ဒီးလၢပသိးပကျါ ပှၤလၢဘၣ်ဆူးဘၣ်ဆါမ့ၢ်အိၣ်ဒီး ပာ်ဖျါထီၣ်စ့ၢ်ကီးသ့ဝဲဒၣ်န့ၣ်လီၤ. တၢ်မုာ်ဒိၣ်မးန့ၣ်လီၤ. စံးဘျုးဘၣ် ပသရၣ်ဒိၣ်လၢပာ်ဖျါန့ၢ်ပှၤတၢ်ထုကဖၣ်အဂ့ၢ် ဒီးတၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. ဒီးပတၢ်ထုကဖၣ်လၢပှဲၤဒုး ပှၤလၢကဆှၢပှၤတၢ်ထုကဖၣ်န့ၣ် မ့ၢ်ဝဲဒၣ် ပသရၣ်မုၣ်နိၣ်ဝၢၣ်လိန့ၣ်လီၤ. အဆိန့ၣ် စံးဘျုးဘၣ်ကစၢ်ဒိၣ်မးန့ၣ်လီၤ. ဒ်သိးပဃ့တ့ၢ်အီၤအသိး ပတၢ်ဘူၣ်တၢ်ဘါတဘျီညါအံၤ ကစၢ်ယွၤဟဲလီၤအိၣ်ဒီးပှၤအသး စံးဘျုးဘၣ်ကစၢ်ယွၤ, စံးဘျုးဘၣ်စ့ၢ်ကီး ပူၤဒ့မုၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤ ကစၢ်အကလုၢ်ကထါမ့ၢ်ဂ့ၤ ခဲကလၢပသရၣ်မုၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးဖိမုၣ်သ့ၣ်တဖၣ်လၢ မၤလၤမၤကပီၤကစၢ်လၢတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ဒီးဖံဖံ ဒီးသရၣ်ဒိၣ်လၢဆှၢပှၤလၢတၢ်ဒ့မ့ၢ် ပူၤဒ့မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲး ဒိးန့ၢ်ပှၤတၢ်ဂီၤ ပစံးဘျုးဘၣ်သုကိးဒံကိးနီၢ်ဂၤဒဲးန့ၣ်လီၤ. ဒီးဒိၣ်အါဒုးစံးဘျုးဘၣ် ယွၤပှၤဂီၢ်မုၢ်ကိးဒံကိးနီၢ်ဂၤဒဲး ဟဲဘူၣ်သကိးဘါသကိးတၢ်လၢ သရိာ်စိမိၢ်ပူၤမ့ၢ်ဂ့ၤ, ဒီးဘူၣ်သကိးဘါသကိးတၢ်ဒီးပှၤလၢကလံၤကျါလၢ line ဖီခိၣ်မ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, လၢတၢ်လီၢ်ကိးပူၤဒဲးသ့ၣ်တဖၣ်မ့ၢ်ဂ့ၤ, စံးဘျုးဘၣ်သုဒိၣ်မးန့ၣ်လီၤ. ဒီးပစံးဘျုးဆိစ့ၢ်ကီး ပသရၣ်ဒိၣ်လၢကဟ့ၣ်ပှၤတၢ်ဆိၣ်ဂ့ၤပျၢ်န့ၣ်လီၤ. အဆိန့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်တဆၢ, မ့ၢ်ဝံၤဒီး သရၣ်မုၣ်ကဆှၢပှၤလၢတၢ်ထုကဖၣ်, မ့ၢ်ပကဆီၣ်ထွဲအီၤလၢဒိကနၣ်စၢ်ဧၢ, ဒီးပသရၣ်ဒိၣ်ကဟ့ၣ်ပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီ မ်ယတၢ်ကွၢ်တၢ်ကတိၤ ဒီးယသးတၢ်ဆိကမိၣ်န့ၣ် ဘၣ်နသးတက့ၢ် ယလဲၤဒီးတၢ်ပှဲၤက့ၤယၤယွၤဧၢ. ယွၤပကစၢ်ဧၢ, ပစံးဘျုးနၤဒိၣ်မးလီၤ. ဒီးတနံၤညါဒ်ပဃ့တ့ၢ်ကစၢ်လီၤ, ကစၢ်အိၣ်ဒီးပှၤ လၢပတၢ်လဲၤတၢ်က့ၤ ပတၢ်ဖံးတၢ်မၤ ပတၢ်အိၣ်တၢ်ဆိးအပူၤ တကးဒံးဘၣ် ဆၢကတီၢ်ဒီးနၣ်ရံၣ် ကစၢ်သုးဘူးဃီၤပှၤဆူ ကစၢ်တၢ်လုၢ်ဟံၣ်ပူၤ လၢပကဟဲဒီးဘူၣ်ထီၣ်ဘါထီၣ်ကစၢ်န့ၣ်လီၤ. ကစၢ်အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ် ပမ့ၢ်စံးလၢအဝံၤန့ၣ်သ့လံ. ခဲအံၤ ဆၢကတီၢ်လၢတၢ်ထုကဖၣ်အဆၢကတီၢ်န့ၣ်လီၤ. ကစၢ်ဧၢ, ယနီၢ်ကစၢ်ဒၣ်ယဒိးန့ၢ်တၢ်ခွဲးတၢ်ယာ်လၢကဘၣ်ဃ့တၢ်ဆူကစၢ်န့ၣ်လီၤ. အဆိကစၢ်ပျၢ်ကွံာ်နီၢ်ကစၢ်ဒၣ်ယဲတၢ်ဂံၢ်စၢ်ဘါစၢ်, ယတၢ်သရူးတကမၣ် တၢ်ဒဲးဘးသ့ၣ်တဖၣ်ဒီး ဒိကနၣ်ဘၣ်ဒံးတၢ်ဃ့လၢဆၢကတီၢ်နၢ်ခဲအံၤန့ၣ်တက့ၢ်. ပၢ်ဧၢ, အဆိ အိၣ်သ့ၣ်နီၣ်ဘၣ်ဒံး ပခရံာ်တၢ်အိၣ်ဖှိၣ်တဖုအံၤ ဒ်အဝဲသ့ၣ်ပာ်ဖျါထီၣ် ပပၢ်သရၣ်ဒိၣ်ပာ်ဖျါထီၣ်တၢ်ထုကဖၣ်အသိးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်ဒံး တၢ်အိၣ်ဖှိၣ်တဖုအံၤ ခဲဆၢကတီၢ်လၢတၢ်မၤဂ့ၤထီၣ်က့ၤကျဲ လၢပကဟဲဆူကစၢ်ဂီၤထံး လၢကစၢ်တၢ်လုၢ်ဟံၣ်အပူၤအဂီၢ် မၤဂ့ၤထီၣ်က့ၤကျဲအံၤန့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်ဒံး ပှၤလၢအဟ့ၣ်မၤဘူၣ်မၤတီၢ်မ့ၢ်ဂ့ၤ, ပှၤလၢ အဖံးမၤတၢ်ခဲလၢာ် ပှၤလၢအကွၢ်ထွဲဒ်အမ့ၢ်ပပၢ်သရၣ်ဒိၣ် အဝဲဘၣ်ဟ့ၣ်လီၤအသး လၢတၢ်ကွၢ်ထွဲကျဲတဘိအံၤအပူၤ ဒ်သိး တၢ်သုတမၤဘၣ်ဒိဘၣ်ထံးအီၤတဂ့ၤအဂီၢ် လၢတချုးဃ့ထီၣ်န့ၣ် ကစၢ်ဧၢ အဝဲဘၣ်ဟ့ၣ်လီၤအသးလၢာ်ဆၢလၢာ်ကတီၢ်လီၤ. ကစၢ်ဧၢ ဆိၣ်ဂ့ၤဘၣ်ဒံးအဝဲ ကပှဲၤဒီးဂံၢ်ဘါတၢ်အိၣ်ဆူၣ်အိၣ်ချ့ ဃုာ်ဒီးပှၤမၤသကိးတၢ်တဂၤဒီးကိးဒံနီၢ်ဂၤဒဲး ကပူၤဖျဲးဘၣ်ဒီးတၢ်ဘၣ်ဒိဘၣ်ထံး တၢ်ဆၢဂ့ၤဆၢသီအကလုာ်မံၤမံၤန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒံးပှၤလၢအမၤသကိးတၢ် ပှၤလၢအဟ့ၣ်မၤဘူၣ်မၤတီၢ်ဒ်န့ၣ်အသိး ပှၤလၢအကွၢ်ထွဲဒီးဟဲဒုးအီၣ်ဒုးအီတၢ်တဂၤဒီးကိးဒံနီၢ်ဂၤဒဲး လၢတၢ်အီၣ်တၢ်အီတၢ်သူၣ်အိၣ်သးအိၣ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤဘၣ်ဒံးတၢ်အိၣ်ဖှိၣ်တဖှိၣ်အံၤ အဝဲသ့ၣ်အိၣ်စ့ၢ်ကီးဒီးတၢ်တိာ်လၢ 14 15 ကဘၣ်တူၢ်လိာ်ဝဲဒၣ် ဖုအီၣ်ဖုဝါတၢ်အိၣ်ဖှိၣ်န့ၣ်လီၤ. ကစၢ်ဧၢ, ဆိၣ်ဂ့ၤဘၣ်ဒံး တၢ်မၤလိတကတီၢ်အံၤ တၢ်အိၣ်ဖှိၣ်တကတီၢ်အံၤ စးထီၣ်လၢအခီၣ်ထံးအခီၣ်သး ကဝံၤအသးဂ့ၤဂ့ၤဘၣ်ဘၣ် ကသ့ဝဲအီၤန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဒီးဒ်န့ၣ်အသိး ပှၤလၢအကတူၢ်လိာ်တၢ်ဒ်အမ့ၢ်တၢ်အိၣ်ဖှိၣ်ဖဲအံၤမ့ၢ်ဂ့ၤ, ဒီးပှၤလၢအကဟဲတဂၤဒီးကိးဒံနီၢ်ဂၤဒဲး တၢ်ရဲၣ်တၢ်ကျဲၤတမံၤဘၣ်တမံၤ ကဝံၤဝဲလၢကစၢ်လၤကပီၤအဂီၢ်န့ၣ် မ့ၢ်ပတၢ်ဃ့ဆူတၢ်လၢကစၢ်အအိၣ်န့ၣ်လီၤ. ကပူၤဖျဲးဘၣ်ဒီးတၢ်ဘၣ်ဒိဘၣ်ထံး တၢ်ပာ်ဒ့ၣ်ပာ်ကမၣ်အကလုာ်မံၤမံၤအဂီၢ်န့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်ဒံး ပတၢ်အိၣ်ဖှိၣ်တဖှိၣ်အံၤ အတၢ်လဲၤတရံးအသးတဝီဘၣ်တဝီ အိၣ်ဝဲဒၣ်အမးလီၤ. လၢတၢ်ဖံးတၢ်မၤအပူၤ အိၣ်ဝဲဒၣ်ဒီးပှၤမၤသကိးတၢ် လၢတၢ်အိၣ်ဖှိၣ်ခိၣ်နၢ်ဒီး တၢ်အိၣ်ဖှိၣ်ဖိတဂၤဒီးကိးဒံနီၢ်ဂၤဒဲး ကစၢ်ဧၢ, ဆိၣ်ဂ့ၤအီၤလၢအလီၢ်အကျဲသနၢၣ်ဒၣ်ဝဲန့ၣ်တက့ၢ်. အကျိၤအကျဲသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အါမးန့ၣ်လီၤ. ပိာ်မုၣ်ဝဲၤကျိၤမ့ၢ်ဂ့ၤ, ပာ်တၢ်ဖံးလိမၤလိ ဒ်န့ၣ်အသိးပာ်ဝဲၤကျိၤမ့ၢ်ဂ့ၤ, ဒီးဒ်န့ၣ်အသိးခးတၢ်တီဘျီသ့ၣ်တဖၣ်လီၤ. ဆိၣ်ဂ့ၤဘၣ်ဒံးပှၤလၢအဟ့ၣ်လီၤအသး လၢပိာ်မုၣ်ဝဲၤကျိၤဒ်အမ့ၢ် ပမိၢ်ဟဲဆၢမ့ၢ်ဂ့ၤ, ပနီၢ်မူလ့သ့ၣ်တဖၣ်မ့ၢ်ဂ့ၤ, ဆိၣ်ဂ့ၤအီၤဝဲအိၣ်သ့ၣ်အိၣ်ဒီးအပှၤဟံၣ်ဖိတဂၤစုာ်စုာ်ဒ်န့ၣ်လီၤ. ဆိၣ်ဂ့ၤအီၤကအိၣ်ဆူၣ်အိၣ်ချ့ပှဲၤပှဲၤဘၣ်အီၤန့ၣ် မၤစၢၤန့ၣ်တက့ၢ်. ဒီးဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်ဒံး လၢသးစၢ်ဝဲၤကျိၤစ့ၢ်ကီး ပဝဲသရၣ်ဟ့ၣ်သါစ့ၢ်ကီး ဆိၣ်ဂ့ၤအီၤ ဃုာ်ဒီးဖိမုၣ်ဖိခွါဒီးမၤသးဘိလၢအမ့ၢ်ပနီၢ်မူလ့န့ၣ်တက့ၢ်. အဝဲသ့ၣ်ကပှဲၤဒီးဂံၢ်ဘါတၢ်ဆူၣ်ချ့အဂီၢ်န့ၣ် မၤစၢၤန့ၣ်တက့ၢ်. ဒ်န့ၣ်အသိးအိၣ်စ့ၢ်ကီးဒီး လၢဖိသၣ်လၢမ့ၢ်ခးတၢ်တၢ်မၤလိ ပှၤလၢဟ့ၣ်လီၤအသးလၢတၢ်ဖံးလိမၤလိ လၢတၢ်သိၣ်လိနဲၣ်ယုၤတဂၤဒီးကိးဒံနီၢ်ဂၤဒဲးစ့ၢ်ကီး ဆိၣ်ဂ့ၤအီၤကအိၣ်ဆူၣ်ချ့ပှဲၤပှဲၤဘၣ်န့ၣ် မၤစၢၤန့ၣ်တက့ၢ်. လၢတီၤဘျီစ့ၢ်ကီးအိၣ်စ့ၢ်ကီးဒီးသရၣ်သရၣ်မုၣ် လၢအဟ့ၣ်လီၤသးသ့ၣ်တဖၣ်စ့ၢ်ကီးန့ၣ်လီၤ. ဟ့ၣ်အတၢ်ဂံၢ်တၢ်ဘါတၢ်ဆူၣ်ချ့လၢပှဲၤဃုာ်ဒီးပှၤဟံၣ်ဖိတဂၤဒီးကိးဒံနီၢ်ဂၤဒဲးန့ၣ်တက့ၢ်. ဒ်န့ၣ်အသိးအဒိၣ်ကတၢၢ် ပအဲၣ်ဒိးဃ့တၢ်လၢပပၢ်သရၣ်ဒိၣ်တၢ်အိၣ်ဖှိၣ်သရၣ်အဂီၢ်န့ၣ်လီၤ. ဆိၣ်ဂ့ၤဘၣ်ဒံးအဝဲကပှဲၤဒီးဂံၢ်ဘါတၢ်ဆူၣ်ချ့လၢတၢ်ဟ့ၣ်လီၤသးအပူၤ လၢနီၢ်သးစ့ၢ်ကီးဘၣ်ဂဲၤလိာ်ဝဲလၢနီၢ်ခိအတၢ်ဒိၣ်ထီၣ်စ့ၢ်ကီး ဘၣ်ကျဲးစၢးဝဲအသိး ဆိၣ်ဂ့ၤဘၣ်ဒံးပၢ်သရၣ်ဒိၣ် ကပှဲၤဒီးဂံၢ်ဘါတၢ်ဆူၣ်ချ့ လၢတၢ်လဲၤတၢ်က့ၤတၢ်ဖံးတၢ်မၤတၢ်တိာ်တၢ်မုၢ်လၢ်ခဲလၢာ်န့ၣ် မၤလၢပှဲၤဒ်တၢ်ဘၣ်ကစၢ်သးအသိးန့ၣ်တက့ၢ်. အဒိၣ်ကတၢၢ်ကအိၣ်ဆူၣ်ချ့ပှဲၤပှဲၤဘၣ်အဂီၢ်န့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ကစၢ်ဧၢ, နဟ့ၣ်နသါအီၤဖိမုၣ်ဖိခွါခံဂၤ ဃုာ်ဒီးမၤသးဘိလၢကဆၢထၢၣ်သဃဲၤဒဲးအီၤန့ၣ်လီၤ. ဆိၣ်ဂ့ၤဘၣ်ဒံးပမိၢ်သရၣ်မုၣ်စ့ၢ်ကီး ကအိၣ်ဆူၣ်ချ့ပှဲၤပှဲၤဘၣ်ကသ့အဂီၢ်န့ၣ် ဆိၣ်ဂ့ၤအီၤန့ၣ်တက့ၢ်. လၢတၢ်ကွၢ်ထွဲဖိမုၣ်ဖိခွါခံဂၤအပူၤမ့ၢ်ဂ့ၤ, လၢတၢ်ဆီၣ်ထွဲမၤစၢၤပပၢ်သရၣ်ဒိၣ်လၢတၢ်သးခုကစီၣ်ပျၢမုၢ်လၢ်ဟ့အပူၤမ့ၢ်ဂ့ၤ, ဆိၣ်ဂ့ၤဘၣ်ဒံးပမိၢ်သရၣ်မုၣ်ထူထူတီတီန့ၣ်တက့ၢ်. ဒိၣ်ကတၢၢ်ဟ့ၣ်အီၤတၢ်ဂံၢ်တၢ်ဘါတၢ်ဆူၣ်ချ့အလၢအပှဲၤန့ၣ်တက့ၢ်. ဒ်န့ၣ်အသိးဖိမုၣ်ဖိခွါခံဂၤစ့ၢ်ကီး ကဒိၣ်ဒီးဃံလၤလၢယွၤဒီးပှၤကညီအမဲာ်ညါ ကမ့ၢ်ဖိမုၣ်ဖိခွါလၢနုာ်လီၤနၢ်လိၤ သူၣ်စၢ်သးစၢ် သူၣ်ဖးသးဖးသ့အီၤမၤစၢၤန့ၣ်တက့ၢ်. ပထံၣ်ဘၣ်လီၤ ပဖိမုၣ်ဖိအမူပနီၢ်စးဒၣ်ဝဲလၢတၢ်တဆိကမိၣ်ပာ်သူၣ်ပာ်သးဘိ ဘၣ်ကွၢ်ဆၢၣ်မဲာ်ဒီး စုအတၢ်ဘၣ်ဒိဘၣ်ထံးလီၤ. ကစၢ်ဧၢ, ခဲဆၢကတီၢ်ဒ်ဘၣ်ပာ်ဃာ်ဒၣ်ကပာ်တံ ဒီးတုၤမ့ၢ်အဆၢကတီၢ်ဘၣ်ဒီးကဘ့ၣ်လီၤဘၣ်ဒၣ်ကပှဲၤဒီးဂံၢ်ဘါတၢ်ဆူၣ်ချ့ ကအိၣ်ဆူၣ်အိၣ်ချ့ထီၣ်က့ၤဒီးတကးဒံးဘၣ် အစုဖိစ့ၢ်ကီး ကဘၣ်လီၤဘၣ်စးက့ၤဒ်ကစၢ်တ့လီၤပာ်လီၤတ့ၢ်အီၤအသိးန့ၣ် ဆိၣ်ဂ့ၤဘၣ်ဒံးဖိမုၣ်ဖိအမူဖိအံၤထူထူတီတီန့ၣ်တက့ၢ်. ဖိခွါထူဖိစ့ၢ်ကီး တဘျီတခီၣ်တၢ်ဂံၢ်စၢ်ဘါစၢ်မၤတံာ်တာ်အီၤလီၤ. လၢကစၢ်အစိကမီၤန့ၣ် နီၣ်တဟီဒီးကွံာ်အီၤထူထူတီတီန့ၣ်တက့ၢ်. ဘိၣ်ဘိၣ်ဘံအီၤလၢတၢ်ထုကဖၣ်တလီၢ်လီၢ်လီၤ. နာ်လၢကစၢ်ကမၤဘျါက့ၤအီၤ ဒီးကစၢ်ကဆိၣ်ဂ့ၤက့ၤအီၤ တၢ်မူခါဆူညါကဒိၣ်ထီၣ်ကအိၣ်ဆူၣ်အိၣ်ချ့ပှဲၤဝဲ ကသူၣ်ခုသးခု ကသူၣ်ဖှံသးညီဘၣ်ဒ်သိးတံၤသကိးအဂၤသ့ၣ်တဖၣ်အဂီၢ်န့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဒံးဖိခွါထူဖိအံၤထူထူတီတီန့ၣ်တက့ၢ်. ဒ်န့ၣ်အသိးပအဲၣ်ဒိးဃ့တၢ်တၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်လီၤ. ပပၢ်သရၣ်ဒိၣ်ပာ်ဖျါထီၣ်ဝဲသရၣ်ဒိၣ်တဂၤအမၢလံအမ့ၢ်ပမိၢ်သရၣ်မုၣ်တဂၤ ဘၣ်ကွၢ်ဆၢၣ်မဲာ်ဒီး တၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါလၢအမၤတံာ်တာ်အီၤမံတနံၤသ့ၣ်တဖၣ်စ့ၢ်ကီးလၢကစၢ်အစိကမီၤန့ၣ် နီၣ်တဟီဒီးကွံာ်အီၤဒီး မၤဘၣ်က့ၤဘျါက့ၤအီၤဒီးကမံဘၣ်ဒၣ် မုာ်မုာ်ခုၣ်ခုၣ်ဒီး ဒ်န့ၣ်အသိးကအိၣ်ဆူၣ်အိၣ်ချ့ပှဲၤပှဲၤဘၣ်လၢတၢ်သးခုကစီၣ်အပျၢမုၢ်လၢ်ဟ့အပူၤသ့န့ၣ် ဆိၣ်ဂ့ၤဒံးပမိၢ်သရၣ်မုၣ်တဂၤထူထူတီတီန့ၣ်တက့ၢ်. ဒ်န့ၣ်အသိးပပုၢ်ဒ့မုၣ်ဝါဖိတယံာ်ဘၣ်ဒီး အဝဲကအိၣ်ဒီးတၢ်ဆံးစၢ်က့ၤဖိလီၤ. ဆိၣ်ဂ့ၤဘၣ်ဒံးအဝဲလၢတၢ်ဆံးစၢ်ထီၣ်ဖိအပူၤ မ့မ့ၢ်လၢ န့ဆၢၣ်တၢ်ဘၣ်တ့ဒီးကစၢ်ဧၢ, ဆိၣ်ဂ့ၤအီၤကအိၣ်ဆူၣ်အိၣ်ချ့ပှဲၤပှဲၤဘၣ် ကဆံးစၢ်ထီၣ်ဘၣ်ပှဲၤဒီးတၢ်ဂံၢ်တၢ်ဘါတၢ်ဆူၣ်ချ့ ကထံၣ်ဘၣ်ဖိအမဲာ်မုာ်ဒီးဖိကအိၣ်ဆူၣ်အိၣ်ချ့သ့အီၤန့ၣ် ဆိၣ်ဂ့ၤဘၣ်ဒံး ပပုၢ်ဒ့မုၣ်ဝါဖိထူထူတီတီန့ၣ်တက့ၢ်. ဒ်န့ၣ်အသိး ပပုၢ်ဒ့မုၣ်အ့ကၠါမ့ၢ်လၢဘၣ်ကွၢ်ဆၢၣ်မဲာ်ဒီး တၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါလၢအမၤတံာ်တာ်လၢအမ့ၢ်တၢ်ချံတမံၤအံၤ ဒီးတုၤမ့ၢ်အဆၢကတီၢ်ဘၣ်လၢကဘၣ်ကွဲးကါဝဲဒၣ်စ့ၢ်ကီး ကစၢ်ဧၢ, ဆိၣ်ဂ့ၤအီၤတုၤမ့ၢ်အကွဲးကါဝဲဒၣ်ဒီး တၢ်ဘၣ်လီၤဘၣ်စးကအိၣ်ကသံၣ်ခးဖီလၢသရၣ် ကတဲာ်ကတီၤန့ၢ်အီၤခဲလၢာ်စ့ၢ်ကီး တၢ်စိတၢ်ကမီၤကဟဲဖျိလၢပှၤဒီးကဘူၣ်က့ၤဘျါက့ၤ အဂ့ၤဂ့ၤဘၣ်ဘၣ်အိၣ်န့ၣ် ပလူၤကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒ်ပဒိၣ်မုၣ်ဖိ အ့ကၠါမ့ၢ်ထူထူတီတီန့ၣ်တက့ၢ်. ဒီးဒ်န့ၣ်အသိးကစၢ်ဧၢ, တလါညါအံၤစ့ၢ်ကီး ဒ်အမ့ၢ်ခရံာ်ဖိဟံၣ်ဖိဃီဖိအလါအသိး ဆိၣ်ဂ့ၤဘၣ်ဒ်ခရံာ်ဖိဟံၣ်ဖိဃီဖိတဒူၣ်ဒီးကိးဒူၣ်ဒဲး ပအိၣ်ဆူၣ်အိၣ်ချ့ပှဲၤပှဲၤဘၣ်က့ၤ အဲၣ်လိာ်ကူလိာ်သး တိစၢၤမၤစၢၤလိာ်သး ကအိၣ်ဒီးတၢ်နၢ်ပၢၢ်လိာ်သး ပဆၢဂ့ၤဘၣ်ဒ်လၢခရံာ်ဖိဟံၣ်ဖိဃီဖိအကျါ တနီၤတၢ်ဘၣ်လီၤဘၣ်စးတအိၣ်ဘၣ်. ကစၢ်ကကဲထီၣ်က့ၤတၢ်ဘၣ်လီၤဘၣ်စးလၢအဂီၢ်ဒီး ကမၤဘၣ်လီၤဘၣ်စးက့ၤအဝဲသ့ၣ်ကသ့အဂီၢ်စ့ၢ်ကီး ပလူၤကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ခရံာ်ဖိဟံၣ်ဖိဃီဖိတဒူၣ်ဒီးကိးဒူၣ်ဒဲး ဖိမုၣ်ဖိခွါလၢနဟ့ၣ်သါအီၤသ့ၣ်တဖၣ်စ့ၢ်ကီး ကမ့ၢ်ဖိနၢ်လိၤ တလါညါအံၤဒ်အမ့ၢ် ခရံာ်ဖိဟံၣ်ဖိဃီဖိအလါစ့ၢ်ကီး ကအိၣ်ဒီးတၢ်အဲၣ်တၢ်ကွံကိးဂၤဒဲးသ့အဂီၢ်န့ၣ် လူၤကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒ်ခရံာ်ဖိဟံၣ်ဖိဃီဖိတဒူၣ်ဒီးကိးဒူၣ်ဒဲး ထူထူတီတီန့ၣ်တက့ၢ်. ဒ်န့ၣ်အသိးကစၢ်ဧၢ, ပအဲၣ်ဒိးဃ့တၢ်လၢကစၢ်အိၣ်လၢဟီၣ်ခိၣ်တဖျၢၣ်အံၤအမံၤခိၣ်လီၤ. ပှၤလၢအအီၣ်တကုာ်အီတလၢမုာ်မဲပိာ်ဃဲသ့ၣ်တဖၣ်အိၣ်ဝဲဒၣ်အါမးလီၤ. ကစၢ်ဧၢ, ဆိၣ်ဂ့ၤဒီးလုၢ်အီၣ်လုၢ်အီကဲထီၣ်ဘၣ်ကစၢ်ဂ့ၤကတၢၢ်လၢအဂီၢ်န့ၣ်တက့ၢ်. ကစၢ်ဧၢ, ဒ်န့ၣ်အသိးဒ်ပဃ့တ့ၢ်ကစၢ်လီၤ. ပှၤဘၣ်ဆူးဘၣ်ဆါစ့ၢ်ကီး အက့အကွဲၢ်ဝဲဒၣ်အါမး ခဲဆၢထီၣ်ဒ်အမ့ၢ် တၢ်ဘၣ်တမုာ်ခိၣ်ဆါလၢအမ့ၢ်တၢ်ဆၢကတီၢ်လဲလိာ်အသးအဃိန့ၣ် ပှၤဖိသၣ်မံၤသးစၢ်မံၤသးပှၢ်မံၤ ဘၣ်ကွၢ်ဆၢၣ်မဲာ်ဒီးတၢ်ဘၣ်တမုာ်ခိၣ်ဆါသ့ၣ်တဖၣ်န့ၣ်လီၤ. လၢကစၢ်အစိကမီၤန့ၣ် ဘၣ်ပက့ၤဘျါက့ၤအီၤဒီး ကသူၣ်ခုသးခု သူၣ်ဖှံသးညီဘၣ်ဒံးသ့အဂီၢ်န့ၣ် ဆိၣ်ဂ့ၤဘၣ်ဒ်ပှၤလၢအဘၣ်ဆူးဘၣ်ဆါတဂၤဒီး ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. ဒ်န့ၣ်အသိးပှၤလၢအဘၣ်ဆူးဘၣ်ဆါအိၣ်ဒံးဝဲဒၣ်လၢ ဘၣ်ကွၢ်ဆၢၣ်မဲာ်ဒီး cancer တၢ်ဆါမ့ၢ်ဂ့ၤ, လ့ဘၢနၢ်တၢ်ဆါမ့ၢ်ဂ့ၤ, ဒီးဒ်န့ၣ်အသိးသွံၣ်ထီၣ်သွံၣ်လီၤ ဒ်န့ၣ်အသိးသွံၣ်ဆၢဆံၣ်ဆၢသ့ၣ်တဖၣ် တၢ်ဆူးတၢ်ဆါအမံၤသ့ၣ်တဖၣ် ဟဲပၢၢ်ထီၣ်ဝဲဒၣ်အါမးဒီးအိၣ်ဝဲဒၣ်အါမးလီၤ. ကစၢ်ဧၢ, လၢကစၢ်အစိကမီၤန့ၣ် ဘိၣ်ဘံဒီးကဲထီၣ်ဘၣ်က့ၤ ကသံၣ်သရၣ်ဂ့ၤကတၢၢ်လၢအဂီၢ်ဒီး မၤပက့ၤဘျါက့ၤအဝဲသ့ၣ်တၢ်ဆူးတၢ်ဆါတမံၤဒီးကိးမံၤဒဲး ထူထူတီတီန့ၣ်တက့ၢ်. ဒ်န့ၣ်အသိးပအဲၣ်ဒိးဃ့ထီၣ်တၢ်လၢ ပှၤလၢအဆိၣ်ကစၢ်သးခုကစီၣ်တၢ်ဖံးတၢ်မၤ လၢဟီၣ်ခိၣ်တဖျၢၣ်အံၤ ဖံးခိၣ်မ့ၢ်ဂ့ၤ, လၢခွ့ဆၢၣ်မ့ၢ်ဂ့ၤ, လၢကီၢ်မ့ၢ်ဂ့ၤ, လၢတၢ်အိၣ်ဖှိၣ်မ့ၢ်ဂ့ၤ, လၢတၢ်မၢလီၤတတီၤဘၣ်တတီၤ, တဂၤဒီးကိးဒံနီၢ်ဂၤဒဲး လၢတၢ်ဟ့ၣ်လီၤသးအပူၤ ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, ကပူၤဖျဲးဒီးတၢ်ဆူးတၢ်ဆါအၢသီကလုာ်မျိုးမျိုးအဒိၣ်ကတၢၢ်ကပူၤဖျဲးဘၣ်, ဒီးတၢ်ကွၢ်တလီၤလၢအမ့ၢ်တၢ် ပဒိၣ်အတၢ်ကွၢ်တလီၤအကလုာ်မျိုးမျိုးကပူၤဖျဲးန့ၣ် ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒ် ပှၤလၢ အဆိၣ်ကစၢ်တၢ်သးခုကစီၣ်တဂၤဒီးကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. ဒီးန့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်ဒ်ပထံတဘ့ၣ်ကီၢ်တဘ့ၣ်အံၤလီၤ. လၢပှၤဘၣ်ဆူးဘၣ်ဆါအကျါအိၣ်စ့ၢ်ကီးဒီး ထံတဘ့ၣ်ကီၢ်တဘ့ၣ်အံၤ အတၢ်ဆူးတၢ်ဆါတမံၤအံၤ ပှၤလၢအမၤဘျါသ့မ့ၢ်ဒၣ်ထဲကစၢ်တဂၤအဃိ, ပဃ့လၢကစၢ်ကမၤဘျါက့ၤပထံတဘ့ၣ်ကီၢ်တဘ့ၣ်အံၤအတၢ်ဆူးတၢ်ဆါ လၢကစၢ်အစိကမီၤန့ၣ် ကစၢ်ဧၢ, ဆိၣ်ဂ့ၤဒီးမၤစၢၤဒီးသးကညီၤဘၣ်ဒ်ပဝဲထံဖိကီၢ်ဖိတဂၤဒီးကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. လၢတၢ်ဆူးတၢ်ဆါလၢအဝဲသ့ၣ် တမံၤအံၤအဃိန့ၣ် ပှၤလၢအဘၣ်ဃ့ၢ်မှံဟးဖျိးဝဲဒၣ်အါမးန့ၣ်လီၤ. ဆိၣ်ဂ့ၤဘၣ်ဒ်ပှၤလၢအသုးလီၢ်သုးကျဲဘၣ်ဃ့ၢ်မှံဟးဖျိးသ့ၣ်တဖၣ် လၢအိၣ်လၢခိခိၣ်ပှၤလၢ်အကျါမ့ၢ်ဂ့ၤ, လၢဒူသဝီ တနီၤဒ်အိၣ်လၢသဝီသ့စ့ၢ်ကီးလီၤ. တနီၤဒ်အိၣ်တသ့ဘၣ်. ဒ်န့ၣ်အသိးဘၣ်ထီၣ်လၢဝ့ၢ်ပူၤတြီၤပူၤဒီးလၢဘၣ်ဟးအိၣ်တၢ်လီၢ်တမံၤဘၣ်တမံၤန့ၣ် ကစၢ်ဧၢ, သုးဒ့ဝါတရံးကစၢ်ကလုၢ်စီဆှံဒီး ဒ်န့ၣ်အသိးဆိၣ်ဂ့ၤဒံးအီၤ အဝဲသ့ၣ်လၢတၢ်ဘၣ်ဟးသုးလီၢ်သုးကျဲအပူၤန့ၣ် သုတသ့ၣ်စၢ်လီၤအဂံၢ်ဘါ, နမ့ၢ်ကမ့ၢ် ကမ့ၢ်ဖိသ့ၣ်တဖၣ်လၢအဲၣ်ကစၢ်ပျံၤကစၢ်ပာ်ဒိၣ်ကစၢ်အါထီၣ်, ကမ့ၢ်တၢ်မၤကွၢ်လၢအဝဲသ့ၣ်အဂီၢ်ဒီး ကမ့ၢ်ဖိသ့ၣ်တဖၣ်လၢ ပာ်ဒိၣ်ကစၢ်အါထီၣ်အါထီၣ်လၢအတၢ်မူအပူၤလၢတၢ်မၤကွၢ်ယၤအဃိန့ၣ် ဆိၣ်ဂ့ၤဘၣ်ဒ်ပှၤလၢအသုးလီၢ်သုးကျဲတဂၤဒီးကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. တၢ်ဖံးအီၣ်မၤအီၣ်လီၤခဲလၢာ်စ့ၢ်ကီး တၢ်ဘၣ်လီၤဘၣ်စးကအိၣ်စ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. ဆိၣ်ဂ့ၤဘၣ်ဒ်အဝဲသ့ၣ်တဂၤဒီးကိးဒံနီၢ်ဂၤဒဲး ပဆၢဂ့ၤဘၣ်လီၤပသးလၢ မုၢ်တနံၤပကက့ၤတုၤအိၣ်ဘၣ်က့ၤလၢပဒူသဝီပတၢ်အိၣ်တၢ်ဆိးအလီၢ် ပကသူၣ်ထီၣ်ဘၣ်က့ၤတၢ်အိၣ်ဖှိၣ်ဒူသဝီသ့ၣ်တဖၣ်ကသ့အဂီၢ်စ့ၢ်ကီး ပလိၣ်ကစၢ်တၢ်မၤစၢၤန့ၣ်လီၤ. တမ့ၢ်ဖဲဘၣ်ပသးဘၣ်ဒ်တၢ်ဘၣ်ကစၢ်အသးအသိးန့ၣ်လီၤ. ဒ်န့ၣ်အသိးကစၢ်ဧၢ, ဆိၣ်ဂ့ၤဘၣ်ဒ်ပဝဲ လၢတဟါညါအံၤ ပဟဲဒီးဘူၣ်ထီၣ်ဘါထီၣ်ကစၢ်စ့ၢ်ကီး အိၣ်ဝဲဒၣ်ကစၢ်ဖိမုၣ်ဖိခွါတဂၤဒီးကိးဒံနီၢ်ဂၤဒဲး လၢဟဲလၢကစၢ်ခီၣ်ထံးဘ့ၣ်ညါအံၤ အိၣ်ဒီးပဝဲပှၤဟံၣ်ဖိတဂၤဒီးကိးဒံနီၢ်ဂၤဒဲးလီၤ. တနီၤကမ့ၢ်ဖံအလီၢ်ဖုအလီၢ်, တနီၤကမ့ၢ်မိၢ်ပၢ်အလီၢ်, တနီၤကမ့ၢ်ဖိအလီၢ်လီၤ. ကစၢ်ဧၢ, ဆိၣ်ဂ့ၤဘၣ်ဒ်ပဝဲတဂၤဒီးကိးဒံနီၢ်ဂၤဒဲး အတၢ်လိၣ်တၢ်မုာ်န့ၣ်သးလီ ကအိၣ်ဝဲဒၣ်တဂၤတမံၤတဂၤတမံၤန့ၣ်လီၤ. ကစၢ်ကမၤလၢပှဲၤဒ်တၢ်ဘၣ်ကစၢ်သးအသိးသ့အီၤန့ၣ် မၤစၢၤန့ၣ်တက့ၢ်. ဒ်န့ၣ်အသိးပဃ့ထီၣ်လၢကစၢ်အိၣ်ခဲအံၤန့ၣ် ကစၢ်ဧၢ, လီၤဂာ်မးဒ်ပှၤတီပှၤလိၤဃ့က့ၤအဘူးအလဲလီၤ. ပကွၢ်လီၤသးပမ့ၢ်ဒၣ်ဖိဂံၢ်စၢ်လီၤ. ပျၢ်ကွံာ်တၢ်ဂံၢ်စၢ်ဘါစၢ် တၢ်လီၤပဃ့ဒီးအိၣ်လီၤတဲာ်မ့ၢ်ဂ့ၤ, ပတဃ့ဘၣ်ဒီးအိၣ်လီၤတဲာ်သ့ၣ်တဖၣ်န့ၣ် ကစၢ်ကမၤလၢပှဲၤဒ်ကစၢ်တၢ်ဘၣ်သးအသိးသ့အီၤ မၤစၢၤန့ၣ်တက့ၢ်. ဃ့တၢ်အံၤတမ့ၢ်လၢပမံၤဒီးပတၢ်တီတၢ်လိၤဒၣ်ပဝဲဘၣ်. ပဃ့ထဲလၢပှၤနစၤရ့းဖိယ့ၣ်ၡူးခရံာ်မံၤ ပဃ့နၤဒီးပစံးဘျုးက့ၤနၤလီၤ ပၢ်လၢမူခိၣ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤဘၣ်လၢတဟါညါ ကစၢ်ဖိမုၣ်ဖိခွါသ့ၣ်တဖၣ်လၢတီခိၣ်ရိၣ်မဲပဝဲသ့ၣ်တဖၣ်ဒီး စကဲးပှၤလၢကစၢ်အဂီၢ်ထံး သရၣ်မုၣ်ဒီးဟံၣ်ဖိဃီဖိဒီးဒူၣ်ဖိထၢဖိလၢတၢ်သးခုကစီၣ်တၢ်ဖံးတၢ်မၤ ဃုာ်ဒီး ပသရၣ်မုၣ်အဲၣ်ခုဒီးဒူၣ်ဖိထၢဖိသ့ၣ်တဖၣ် ဒီးတၢ်ဖံးတၢ်မၤလၢဘၣ်ဃးဒီးဘီမုၢ်တၢ်သးခုကစီၣ် ထံၣ်စိခရံာ် မိၢ်ဒူၣ်ဖိထၢဖိဒီးတဟါညါလၢတၢ်စံးထီၣ်ပတြၢၤ ဒီးအဒိၣ်ကတၢၢ်ဖိခွါဆံးဖိကိၣ်ဆူၣ်ချ့ ယွၤတၢ်ဆိၣ်ဂ့ၤကလီၤဘၣ်လၢ ခရံာ်ဖိဟံၣ်ဖိဃီဖိကိးဒူၣ်ဒဲးလၢတလါညါအံၤဒ်မ့ၢ်ခရံာ်ဖိဟံၣ်ဖိဃီဖိ ကစၢ်ကမ့ၢ်ဟံၣ်ခိၣ်ဒီးဟံၣ်ဖိဃီဖိကိးဂၤဒဲးကိၣ်ဆူၣ်ချ့ဘၣ်ဆူၣ်လၢနၤ ယွၤတၢ်ဆိၣ်ဂ့ၤကလီၤဘၣ်လၢပဝဲၢ်ခွါခိၣ်ထိၣ်ဖိဒီးတံၤဖိသကိးဖိသ့ၣ်တဖၣ် တီခိၣ်ရိၣ်မဲဒီးဘှီဒီးမၤဂ့ၤထီၣ်ဂ့ၤကျဲဒီးပှၤလၢအမၤသကိးတၢ်ခဲလၢာ် ယွၤတၢ်ဆိၣ်ဂ့ၤကလီၤဘၣ်လၢပှၤလၢချုးန့ၢ်နံၤအိၣ်ဖျဲၣ်ဆၢက့ၤဃုာ်ဒီးဒူၣ်ဖိထၢဖိလၢအိၣ်ဒီးတၢ်စံးဘျုးစံးဖှိၣ် ဒီးပိာ်ထွဲထီၣ်အခံလၢသူၣ်စၢ်သးဘီၣ်သ့ၣ်တဖၣ် တၢ်ကၠီသကိးခဲၣ်ထါထါတၢ်သးဝံၣ် ဃုာ်ဒီးပှၤလၢနုာ်လီၤတၢ်ထုကဖၣ်ကိးဒ်နီၢ်ဂၤဒဲး အဒိၣ်ကတၢၢ်ပှၤမၤသကိးတၢ် ယွၤပှၤမုၣ်လၢအိၣ်လၢသရိာ်စိမိၤပူၤ တနံၤညါအံၤအိၣ်လၢ Zoom meeting, Facebook Live Stream, YouTube တနံၤညါအံၤ တၢ်ဝံဃၢဒီးတၢ်ထံၣ်ဃၢဒံၣ်ကိၣ်ကမၣ်အီၤလၢအိၣ်ဒီးကစၢ်ဖိမုၣ်ခွါကိးဒ်နီၢ် ကစၢ်ကမၤထူၣ်ဖျဲးက့ၤ ယွၤကဒုးလၢဒုးပှဲၤက့ၤ ယွၤပှၤမုၣ်သ့ၣ်တဖၣ် တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲး မ်ယွၤဆိၣ်ဂ့ၤယွၤပှၤမုၣ်ကိးဒ်နီၢ်ဂၤဒဲးဆူတတီၤန့ၣ်တက့ၢ်.